ဟါနၤလၢအဂ့ၤ တနံၤညါတိၢ်နီၣ်သးဒီးဖုဖုထံၣ်လီၤ Karen Story လၢသီဘျီလံ ဒီပုၢ်ဒီဝဲၢ်မုၢ်ဂၤဖးတံၢ် ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. ဖုဖုထံၣ်လီၤ Karen Story ဒုးလီၤမၢ်တဘျုးသီညါနီၤ ပှၤမဟါကခံသီသၢသီဒီးတၢ်ဖံးတၢ်မၤအါတစဲးဖိနီၤ. သနာ်က့န့ၣ် တဲလီၤလၢသုတၢ်လၢပျၢၤတချုးဘၣ်နီၤ တနံၤညါဒုးစးထီၣ်ချုးဒီးလံနီၤ ဒီပုၢ်ဒီဝဲၢ်. တနံၤညါယကတဲလီၤသုဘၣ်ဃးလၢ မိၤဆိဖးဒိၣ်ဖးက့ၢ်ပၢ်ဒီးနီၢ်ဝၣ်ဖီပၢ်နီၤ နီၣ်ဂံၢ်သၢကူတကူမ့ၢ်နီၤ ဒီပုၢ်ဒီဝဲၢ်. အဃိန့ၣ် ဃ့ဝံသးစူၤပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးလီၤနီၤ လီၤမၢ်ခံသီသၢသီအံၤ တမံၤတမံၤဂ့ၤ ပတဲတဲကတဲထီလၢၤဘၣ်နီၤ ကလဲၤကနၣ်ဝဲလၢတၢ်တဲတဘျီဖိ ပှၢ်တဘျီန့ၣ်နီၤ ဖးက့ၢ်ပၢ်ဒီး နီၢ်ဝၣ်ဖီပၢ်ဒီးဖးယုၢ်လါန့ၣ်နီၤ ပိာ်ထီၣ်ဝဲဒၣ်တံၤကစၢၢ်ခံနၤ တဘျီန့ၣ်က့ၤလီၤတဝဲ တံၤကစၢၢ်န့ၣ်က့ၤတဘျီဘျီနီၤ ဒီးသးတမုာ်ဘၣ်နၤဧၢ မဲာ်သၣ်တဘ့ၣ်န့ၣ်နၤ လီၤဂာ်တူၢ်ဘၣ်ခီၣ်ဘၣ်တၢ်နးနးကျံၤလီၤ. ဟဲဒီးဒီသကိးခဲလၢာ်ခဲဆ့ဒီးအိၣ်ဃုဂၤလီၤ လီၤမၢ်က့ၤသၢဂၤဒ်န့ၣ်ဒၣ် ပှၤကစၢ်သူၣ်ဆံးသးဆံးနီၤက့ၤနီၤ က့ၤမ့ၢ်တုၤလၢကစၢ်ဒူကစၢ်သဝီလၢ ပှၤဖိပှၤမါကတဲဒ်လဲၣ်ဒုးတဲတဘၣ်ဝဲနၤဧၢ ပှၢ်တဘျီန့ၣ်နီၤ ဘၣ်ဃးလၢဖးက့ၢ်ပၢ်န့ၣ်နၤ ကွၢ်ဃီၤဝဲဒၣ်နီၢ်ဝၣ်ဖီပၢ်န့ၣ် ကဲဒိၣ်ဖု အဝဲဒီး ကဲဒၣ်ပှၤကညီဖိကဒဲကဒဲလီၤနီၤ ကဘၣ်လၢဟံၣ်ကဘၣ်တစဲးဖိ သးဒိၣ်ဖုဒုးတသီၣ်သဲလၢၤဘၣ် တူၢ်ဘၣ်တၢ်ခီၣ်ဘၣ်တၢ်ဘၣ်ဒီဒုးဖးဒိၣ်တမံၤမ့ၢ်နီၤ. တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်လီၤနၤ တဘျီန့ၣ်နီၤ ဘၣ်ဃးလၢဖးက့ၢ်ပၢ်န့ၣ် မၤချ့ထီၣ်ဝဲခီၣ်စဲးဖိ ထီၣ်ကစၢၢ်န့ၣ် ထီၣ်မၤကစၢၢ်န့ၣ် ဆွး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 နီၤ ပှၤက့ၤတုၤလၢလၢ ပကတဲမးနၤ တဘိတယံၤဒီး တံၤကစၢၢ်ခီၣ်ထံးလီၤန့ၣ် ပှၤဒိၣ်ဖု ထီၣ်ကစၢၢ်ဒုးဘၣ်ဒီးလီၤညီတဝးဃၣ်ဃၣ်လံနၤ ဒီးတၢ်ဘှံးသးလီၤဘှံးလီၤတီၤဒီးကပၢၤကဝါလီၤဒီးက့ၤ ဒိၣ်ဖု အိၣ်ဘှံးအိၣ်သါကွၢ်တစဲးပှၤဒီး ဆိကမိၣ်သးကအိၣ်ဘှံးအိၣ်သါဖဲအံၤ ဒိၣ်ဖု ပှၤဒီးသူၣ်တဖှံသးတဖှံလၢၤဘၣ်နၤ သးနါပၢၢ်လီၤဒိၣ်ဖု ဘၣ်တဘၣ်လီၤယဲၢ်ဝဲ တၢ်လၢကဲထီၣ်သးအံၤ ထံၣ်ကၠိကွၢ်ကၠိဖျါနီတဂၤဘၣ် ဆ့ၣ်နီၤအိၣ်ဘှံးအိၣ်သါဝဲနီၤ ဃုဂၤကျီကျီကျးကျးနၤ ပှၤတဖျၢၣ်ဖိနီၤ ဘၣ်ဃးလၢဖးက့ၢ်ပၢ်တဲထီၣ်ဝဲကဲဘၣ်ကိၢ်ဘၣ်ဂီၤတဂ့ၤဒိၣ်ဖု အဝဲန့ၢ်ဝဲဒၣ်ထီၣ်ထါလံမ့ၢ်နီၤ ဘၣ်ဃးလၢပှၤဆ့ကၤထဲကူကျိက့ၣ်ဒီးကျိဟးဂီၤထၢၣ်ဖိမီၤဖိသ့ၣ်တဖၣ်အံၤ အဝဲဒုးပက့ၤနဲၣ်ဝဲဒီး အဝဲသ့ၣ်နီၤ တၢ်ဖိတၢ်လံၤအိၣ်တ့ၢ်က့ၤသ့ၣ်တဖၣ်ဒုးဘၣ်သ့ၣ်န့ၣ် ပှၤကနာ်အီၤလီၤမ့ၢ်နီၤ ပှၤမ့ၢ်တနာ်အီၤဒီးမၤတဘၣ်ဒီးယဲၢ်ဝဲအံၤ အဘူးကတၢၢ်န့ၣ်ဒိၣ်ဖုခံဂၤအံၤလၢ ပိာ်တ့ၢ်တခံနီၤ ဘၣ်ဃးလၢတၢ်ကဲထီၣ်သးဒုးထံၣ်ထွဲသ့ၣ်ညါဝဲ တခဲလၢာ်ခဲဆ့ဝဲနာ်က့သ့ၣ်န့ၣ်နီၤ တဝံၤတဝးဝဲဒုးသ့ၣ်ညါတၢ်တၢ်လီၤနၤ တဘျီန့ၣ်နီၤ ဘၣ်ဃးလၢပကတဲမးနၤ တံၤကစၢၢ်နီၤ တကိးကဲကဲထီၣ်ဝဲကယီကယီနီၤ တၢ်ကိၢ်တၢ်ဂီၤဒီးယဲၢ်တဝဲ ဝံကသူသးဖျၢၣ်ဖိနၤ ဒ်သိးနတဲန့ၣ်မ့ၢ်ဒိၣ်ဖုက့ၢ်ပၢ် အဝဲတမ့ၢ်ပတၢ်ကမၣ်ဘၣ် ဘၣ်မနုၤဃိလဲၣ် တၢ်ခဲလၢာ်ခဲဆ့ဒုးပတဲပာ်ဝဲသ့ၣ်လံ တချုးလၢမုၢ်ဝါထီၣ်မိၢ်မိၢ်နီၢ်နီၢ်ဒံးဘၣ်န့ၣ် တဘၣ်စံၣ်လီၤလၢကီၤလၤဒ့တဂ့ၤမ့ၢ်နီၤ ခံမံၤတမံၤန့ၣ် ဘၣ်ဃးလၢသံၣ်ဒိၣ်ပှၢ်ဒိၣ်ဝံၤ နကွၢ်ကၠိတဖျါခဲလၢာ်ဘၣ်မ့ၢ်နီၤ ဘၣ်ဃးလၢတၢ်လၢအိၣ်ဒီးအဝံအနါဒီးလီအီၣ်တၢ်ဒီးကအိၣ်လီၤ. အဝဲတၢ်ပလီၢ်န့ၣ်ဂ့ၤတၢ်အူလီၤ ဘၣ်ဃးလၢတၢ်ပလီၢ်န့ၣ်နီၤ တဘၣ်ဒူလီၤတိၢ်တက့ၢ်. ပီသးခံလၢပှၤဘျဲလံနီၤ ပတဲမးပတဲဘျဲလံနၤဧၢ သနာ်ကဲထီၣ်သးအံၤဒီးမၤတဘၣ်ဒီးယဲၢ်ဝဲအံၤ တဘျီန့ၣ်နီၤ ဃုဂၤန့ၣ်တဲတကိးထွဲကဒါနီၤ ဒီးအဝဲဒၣ်တၢ်ကဲထီၣ်သးအဂ့ၢ်အကျိၤတဲဝဲ တတီဘၣ်တတီ တဆီဘၣ်တဆီနီၤ အီထံအီနိအီမိာ်ထူမိာ်ခွးဒီးဖၠါဖိနၤ ကဲကဲကဲ တဲတမံၤဘၣ်တမံၤအံၤ တဖၠါဖိဒီးက့ၤလိၤလိၤဖဲ မုၢ်လီၤယဲၢ်ဘီဘီဒီး ကွၢ်နီၣ်ကွၢ်ကျဲကပိာ်ဒီးကထံၣ်လီၤမ့ၢ်နီၤ. တဘျီန့ၣ်နီၤ ဝံၤဒီးဝဲဒီးတၢ်ပိာ်မီဖိဒီးကျိဒီးဝၣ်ဒီးတၢ်ဖံးတၢ်မံၤလၢညါလၢန့ၢ်အီၤသ့ၣ်တဖၣ်အံၤ ဒီးပှၤဃၢဒီးဃၢဒီးယဲၢ်နၤဧၢ တၢ်ကဲထီၣ်သးဒ်ဒီးမၤတဘၣ်လီၤယွၤတဝဲ. တဘျီန့ၣ်နီၤ တဃုအီၣ်ဃးအီၣ်တၢ်လၢကျဲပူၤနီၤ ဒ်သိးတၢ်ကပိာ်ကပၤဒီးဃုအီၣ်ဃးအီၣ်တၢ်လၢၤဘၣ် ပာ်လီၤသးက့ၤလိၤလိၤဒုလိၤလိၤလီၤဃုဂၤတဝဲ. တဘျီန့ၣ်နီၤ က့ၤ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 နၤ က့ၤတုၤဝဲလၢတဝီလီၤနီၤ မုၢ်လီၤယဲၢ်ဘီဘီဘီနၤ ပှၤဒူဖိတဝီဘၣ်နီၤ လဲၤလၢသံၣ်လဲၤလၢဃုာ်နီၤ ဘၣ်နီၤနီၤ ဂဲၤအီၣ်ဂဲၤအီတၢ်လၢဟံၣ်ပူၤသ့ၣ်တဖၣ်န့ၣ်နီၤ ကွၢ်ကၠိလီၤဝဲဒၣ်နီၤ တံၤကစၢၢ်န့ၣ် အ့ဟ့ၣ် ဒိၣ်ဖုကစၢၢ်ဂၤဒ်လဲၣ်ကီးလီၤ. ခိၣ်တိကါဒီးလဲၤတၢ်ဒီးတကိးဒီး ဘၣ်ယၤအမဲာ်အနါတမံၤဒီး ကဟဲက့ၤလီၤဂာ်ဒီးပှၤတမှံၤတပျီၤလဲၣ် နမူတကိးသ့ၣ်တဖၣ်န့ၣ်နၤ ဟဲက့ၤကၠီၤဝဲလၢစုလိၤန့ၣ်နီၤ ပှၤမၤသးဒ်သိးနၤ အိၣ်ဒီးတၢ်သွံၣ်တၢ်သွံနီၤ ကျိဟးဂီၤဒ်သိးပကတဲမးနၤ ထၢၣ်ဖိမီၤဖိသ့ၣ်တဖၣ်တဝဲ ဘၣ်နီၤနီၤဒ်သိးသ့ၣ်ညါဝဲဒ်န့ၣ်လီၤဒီး ညီအိၣ်လီၤဖဲဟံၣ်ပူၤန့ၣ် ကျီကျီကျးကျးနၤ ထိၣ်လီၤဃီစံၣ်လီၤနၤအုၣ်တဝဲ ဟဲသဂၢၢ်ဝဲနီၤ ဘၣ်ဃးလၢတံၤကစၢၢ်အခိၣ်န့ၣ်တဝဲ ပှၤဟဲဝဲဘူးထီၣ် ဘူးထီၣ်ဘူးထီၣ်နီၤ မုၢ်လံၤမုၢ်ပှၢ်ဖုလံၤဖုပှၢ်အိၣ်တဂၤခံဂၤဒီးက့ၤတဝဲ ဒီးဖျီၣ်ဒိၣ်ဖုကစၢၢ်နၤန့ၣ် ကဲထီၣ်သးဒ်လဲၣ်. ပှၤတဲတဂ့ၤ သးတဲဃုာ်တၢ်တမုာ်လၢၤဘၣ် အံၤက့ၤကၠိလၢဒိၣ်ဖုသၢဂၤဟံၣ်ဒံးမ့ၢ်နီၤ. ဒိၣ်ဖုသၢဂၤဒုး အဝဲတၢ်မၤဝံၤလံ, အဝဲဒုးမ့ၢ်သးတၢ်ကမၣ်ဘၣ်, အဝဲဒုးမဲာ်ဆိကမိၣ်ကမၣ်သးတမၤတဘၣ်လီၤယဘၣ်. ပှၢ်ဘျီန့ၣ်ဒီး ပှၤဒူဖိတဝီသ့ၣ်တဖၣ်သံကွၢ်သံဒိးတၢ်တုၤလၢနၢ်ဟူထီၣ်ဝဲဒ်န့ၣ်လီၤန့ၣ်, အပှၤတဂၤဒုးဒ်လဲၣ်ဂီၤလဲၣ်တယၤတဘၣ်လဲၣ်နၤ, ဃုအီၣ်ဃးအီၣ်တၢ်ဒီးပူၤကွံာ်လၢညါဒီး လဲၤဒီးဟဲက့ၤတၢ်မံၤလၢညါန့ၢ်အီၣ်လီၤ, လဲၤဂ့ၤဂ့ၤဟဲက့ၤဂ့ၤလီၤ. တဘျီညါန့ၣ်ကလီၤဂာ်တၢ်သံတၢ်ပှၢ်အိၣ်ထီၣ်လဲၣ်နီၤ, ပှၤဒူဖိတဝီဖိသ့ၣ်တဖၣ်နၤဧၢ, ထံၣ်ယၤတၢ်ဒုးကဲထီၣ်ကယီယီလံမးနီၤ, တၢ်သံတၢ်ပှၢ်ဒုးစံၣ်တပူၤနၤဧၢ. တဘျီန့ၣ်ဒီး ထိၣ်လီၤကိၣ်လီၤဒိၣ်ဖုသးဟံၣ်န့ၣ်ဒီး ဘူးထီၣ် ဘူးထီၣ် ဘူးထီၣ်နီၤ, တၢ်တဲဝဲလၢညါမီၤဆိနီၤ မုာ်လိာ်သးဟံၣ်ဘူးလိာ်သးလီၤ, ဃုအီၣ်ဃးအီၣ်တၢ်ဘၣ်သကိးဒ်န့ၣ်တဝဲ က့ၤတုၤတၢ်လၢပှၤသၢဂၤဟံၣ်လီၤန့ၣ်နီၤ, ဖိဘၣ်ဧၢတဲတကိးလၢကျီကျါလီၤ, တသ့ၣ်ညါသ့ၣ်ကိးတၢ်နီတမံၤဘၣ်တဝဲ. က့ၤဝဲဘူးထီၣ်ဘူးလီၤန့ၣ်နီၤ, ပှၤထံၣ်လီၤဝဲဒၣ်တံၤကစၢၢ်ဒီး ပှၤနီၢ်မှံတပျီနီၤ, ခဲန့ၣ်နၤ ဖးအံၤယလါနီၤ, ဖးက့ၢ်ပၢ်ဒီးနီၢ်ဝၣ်ဖီပၢ်တဝဲ. တဘျီဒၣ်အံၤ သးဖိသးဝၤဒီးအိၣ်တ့ၢ်အထဲကူဒီးအကျိအဝါလၢဟးဂီၤလၢာ်လံမုၢ်နၤဧၢ, ဒိၣ်ဖုကစၢၢ်တဝဲ. ဒိၣ်ဖုကစၢၢ်တဲဆၢတၢ်ဝဲဂ့ၤဂ့ၤမးကိၣ်ဒီးယ့ၣ်လီၤဒီး, က့ၤဒီးဆ့ၣ်နီၤဝဲန့ၣ် ကျီကျီကျါကျါပှၤတဖျါဖိဒီးက့ၤတဝဲ. ကဲ အဝဲလဲၤကိးတဝီခိၣ်တဝီနၢ်ဒီး တဝီသူၣ်က့သးပှၢ်တဘျးဖိနီၤ, အဝဲဒီးကဘၣ်တဲတကိးဒၣ်ဒုးတၢ်ဂ့ၢ်အိၣ်လီၤ, အဝဲတၢ်ဂ့ၢ်ဝဲတမ့ၢ်ဖိသၣ်တၢ်ဂဲၤလိာ်ကျဲဘၣ်, မ့ၢ်ဝဲတၢ်ဂ့ၢ်ဒုး ကလီၤသူၣ်အသးအုးဒီးလီၤဘၣ်ဒိဒီး ကဲထီၣ်သူၣ်တမုာ်သးတမုာ်ဘၣ်လီၤ, မၤတဘၣ်လီၤယဘၣ်ဒၣ်. တဘျီန့ၣ်နမၤတဘၣ်လီၤယဘၣ်, ဒိၣ်ဖုနီၤလၢပီၣ်ညီနုၢ်ဝဲတံၤကစၢၢ်ခံကယၤဒီး ထိၣ်လီၤကိၣ်ဝဲတဝီသးပှၢ်ဟံၣ်န့ၣ် လီၤမၢ်တဖျါဖိ တဝီသးပှၢ်ပၢၢ်ထီၣ်ယလီၤဝဲ. ပှၤတဝီသးပှၢ်န့ၣ် ပၢၢ်ထီၣ်တဘျီညါန့ၣ် မဲာ်သၣ်မၤသးဒ်သိးတမုာ်ဒီးယဘၣ်, ထုးထီၣ်ဝဲအထဲကူဖးထီဒီး အီၣ်ဝဲတမီၤကျိလၢခုၣ်လံလူဒီးယလီၤတဝဲ. ဟဲဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ, ဒီးဘျီ ဒိၣ်ဖုကစၢၢ်ဒၣ်အံၤ တၢ်ကစီၣ်ဂၤလီၤဂာ် ဘၣ်ယၤသူၣ်တမုာ်သးတမုာ်ဘၣ်နၤ မ့ၢ်မ့ၢ်ဧါတမ့ၢ်ဧါနၤလံ. အပှၤဒိၣ်ဖု အိၣ်လၢကီၢ်လၤဒ့ယၤဒုးစ့ပံၤဘၣ်မးနီၤ, ဟဲထီၣ်လၢဟံၣ်ပူၤကတဲကိးနၤဘှၢဘှၢ တဝီသးပှၢ်န့ၣ်လီၤဆ့ၣ်နီၤဝဲန့ၣ် ဃဲဃဲနီၤ, ထံၣ်ဝဲဒၣ်လၢဖျီၣ်ခံ ဖျီၣ်ခံဝဲလဲၣ်နီၤ, ထဲကူဒီးကျိထၢၣ်ဖိမီၤဖိနၤဧၢ, ညၣ်ပြူညၣ်ပြဲးသ့ၣ်တဖၣ်န့ၣ် ဟးဂူာ်ဟးဂီၤလီၤန့ၣ်တဝဲ. အပှၤနတဲနဘူၣ်နီၢ်မနၤ ဒိၣ်ဖုကစၢၢ်တဲပျးကွၢ်တစဲးဖိဧၢ. စးထီၣ်ဖဲန့ၣ်ဒီး ဒိၣ်ဖုကစၢၢ်တဲပျးဝဲဒ်သိးလဲၤအီၣ်ဝဲတၢ်လီၢ်တတီၤန့ၣ်မးနီၤ, တၢ်ဖိတၢ်လံၤကီးလီၤဒုးအိၣ်ဒီဒူၣ်လီၤ. ခံမံၤတမံၤန့ၣ်ဒီး တၢ်ကဲထီၣ်သးကဘၣ်သဂၢၢ်တၢ် တၢ်သံတၢ်ပှၢ်ကအိၣ်ဒီးယဲအံၤဒီး တဆၢမုၢ်လၢ်ဒီး တဘၣ်သဂၢၢ်ဒီးယဘၣ်မးနီၤ. ကဲထီၣ်သးလီၤန့ၣ်ဒီး ဘၣ်ဃးလၢတံၤကစၢၢ်န့ၣ်စံးပျးဝဲတတီၤ တတီၤတတီၤဒီး တုၤလၢကတၢၢ်ကတၢၢ်လီၤန့ၣ်တဝဲ. ပှၤ မီၤဆိနီၤလၢသံတ့ၢ်ဝဲတၢ်လီၢ်တကဝီၤန့ၣ်ဒီး အဖိနီၤဒီးအမါန့ၣ် ဟီၣ်ဟံးသးဝဲလီၤ. ဘၣ်ဒီးနီၤဟံးဒီးက့ၤဝဲနီၤ ကစၢ်ဝါထဲကူစ့ကၤထၢၣ်ဖိမီၤဖိဒီးကျိတၢ်ဝါတဝဲ. ပှၤဒူဖိတဝီနၢ်ဟူဝဲအံၤ ဒီးယလီၤလီၤ ဟံၣ်ခံဖျၢၣ်သၢဖျၢၣ်ဒီးဟီၣ်ကိးပသူညါဧၢနီၤ လီၤဂာ်မးဒ်သိးဒ်လဲၣ်ခီလဲၣ်နၤ, ဘၣ်နီၢ်နီၢ်ဒံမိၢ်ဒံမိၢ်ဒီးသူၣ်က့သးပှၢ်နၤဧၢ, ညိလီၤမးကျီကျီကျါကျါနၤဧၢ, လဲၤဝဲဒီဒူၣ်ဒီထၢန့ၣ် ဘူးကဒီတဝီတဝဲ, မၤသးတဝီတဝီဖးဒိၣ်ဘူးလီၤက့ၤနီၤ လၢကစၢၢ်ဖိအလိကျါတပှၢ်လီၤတဝီတဝဲ. လဲၤတုၤလီၤဒီးသံကွၢ်သံဒိးထီၣ်က့ၤနီၤက့ၤန့ၣ် တံၤကစၢၢ်ဒုးတဲပျိဖျါလီၤ တလံၣ်အီၣ်လီတၢ်အီၣ်မးနီၤ. စးထီၣ်ဖဲလီၤတဝီသးပှၢ်န့ၣ် သံကွၢ်သံဒိးထီၣ်ဝဲဘၣ်ဃးလၢတံၤကစၢၢ်န့ၣ်နီၤ တၢ်လီၢ်တၢ်ကျဲအဝဲန့ၣ်မးနီၤ မ့ၢ်ကဖးယံၤယၤနီၤ ဒီးပဒူပတဝီအံၤခံမံၤတမံၤန့ၣ် တၢ်ဝဲအံၤ နကဘၣ်ကွၢ်ကျဲလၢအဂ့ၤကတၢၢ်လီၤမးနီၤ. နမ့ၢ်တကွၢ်ကျဲလၢအဂ့ၤကတၢၢ်ဘၣ်န့ၣ် လၢခံန့ၣ် အဝဲနၢထီၣ်ပှၤခီၣ်လီၢ်န့ၣ် လူၤနၢအီၣ်ပှၤညီဘၣ်လီၤ တၢ်သ့ၣ်တဖၣ်အံၤဒီးညီဘၣ်မးနီၤ. တဘျီန့ၣ်နီၤ ဘၣ်ဃးလၢ ကၠီၤက့ၣ်ပၢ်န့ၣ်နီၤ ဖါက့ၣ်ပၢ်န့ၣ် ကွၢ်ကွၢ်တဝီသးပှၢ်န့ၣ်နၤ, အပှၤတဝီသးပှၢ် ဒ်သိးတဲန့ၣ်မ့ၢ်လီၤက့ၤ အဝဲဒီးကဲထီၣ်သးဒီး ပတဆိကမိၣ်ဝဲဒ်အံၤဒီး ဘၣ်မနုၤဃိလဲၣ်နီၤ ပမ့ၢ်လဲၤစဲးဆူညါဒုး ဘၣ်မနုၤဃိလဲၣ် လၢခံဒီးခဲကိာ်ဒီး ပှၤဖိပှၤမါတသ့ၣ်ညါအီၤမးနီၤ အံၤ အဝဲတကျၢၤလၢပလဲၤကွၢ်ကျဲတၢ်လီၢ်တတီၤဒံးဘၣ်န့ၣ် ပကဟဲက့ၤတဲကျၢၤဆိဘၣ်ဃးလၢ ပှၤသံတ့ၢ်သ့ၣ်တဖၣ်အဖိအမါမးနီၤ မၢမၤဘူၣ်မၤဘါထီၣ်က့ၤ မ့ၢ်ဝံၤလီၤန့ၣ်နီၤ တၢ်ကလဲၤကဲက့ၤန့ၣ် ကလဲၤသးဘျ့တစီလီၤန့ၣ် ပကလဲၤကွၢ်က့ၤတၢ်သ့ၣ်တဖၣ်န့ၣ် အဝဲအကျိၤဒုး အိၣ်ဘျၢတ့ၢ်မူနီၢ်နီၢ်ခီလီၤဖဲပှၢ်ဖးဒိၣ်ပူၤလီၤ. အဝဲဒုးတၢ်သ့ၣ်တဖၣ်န့ၣ် အဝဲအံၤ နကဘၣ်သ့ၣ်ညါတမံၤလၢ အဝဲပဘၣ်ဝံၤလံယါအံၤ ကလံၣ်အီၣ်ကလီန့ၢ်ဝဲဒုး တမ့ၢ်အညီလၢၤဘၣ်မးနီၤ. ပှၤတံၤကစၢၢ်န့ၣ်ဒီး တုၤလၢတဝီသးပှၢ်န့ၣ်နၤ သူၣ်ဆူၣ်သးဂဲၤနီၤ ကလဲၤကွၢ်ကျဲဝဲက့ၤ ဒီးအဒိၣ်ဖုဝဲကတဲမးနီၤ ဖါက့ၣ်ပၢ်တဲထီၣ်ဝဲဒ်န့ၣ်လီၤန့ၣ် တဲဝဲ. ကဲ တဲတမံၤဘၣ်တမံၤ အဝဲအံၤ တဲတထံၣ်မးထံၣ်လီၤဒိၣ်ဖုဧၢ သးသးတမုာ်ဘၣ် တၢ်လီၢ်တၢ်ကျဲဒီးန့ၣ် ပဝဲပကဲမီၤဆိအံၤ ပမုာ်လၢသံၣ်ပူၤပှၢ်ပူၤလီၤနီၤ တၢ်ဆၢမုၢ်လၢ်ကကဲထီၣ်သးယါအံၤ တဆိကမိၣ်နီတဘျီဘၣ် ထံၣ်ဘိဘၣ်ဒီးယဲဘၣ်. အဝဲဒ်သိးနတဲအသိးန့ၣ် အဝဲအံၤ ပကမၤတၢ်အၢၣ်လီၤ ပကလဲၤဃူဃူမၤဃူဃူ တိစၢၤမၤစၢၤလိာ်သး ပကလဲၤကွၢ်ကွၢ်ထံၣ်နီၤ. အကယၤန့ၣ်ဒီး တမ့ၢ်တၢ်အဂုၤအဂၤဘၣ်, ကဘၣ်မ့ၢ်ဖုသးပှၢ်ဖဲ ဟဲကွဲဟဲလွဲန့ၢ်တၢ်တဂၤန့ၣ်လီၤ. ပှၤတဲပျးဝဲတတီၤတတီၤနီၤ, တဆီဆီနၤ တုၤလၢကတၢၢ်ကတၢၢ်လီၤန့ၣ်ဒီး ပှၤဘၣ်နီၢ်နီၢ်ဒုးနီၤ ဒ်သိးပကတဲမးနၤ, အဝဲဒၣ်တံၤကစၢၢ်နီၤ အပျဲၢ်ခံဂၤ ကိးလၢအပျဲၢ်လီၤတၢ်ပီညီယိာ်ခံန့ၣ် အဖိမါနီၢ်ကီၢ်န့ၣ် အဲၣ်ဒိးယိာ်ဘၣ်နီၤ, သနာ်က့န့ၣ် သကိးကဲထီၣ်သးဒ်အံၤ သးတမုာ်ဘၣ် ကဘၣ်လဲၤလီၤနၤဧၢ, ပှၤဆဲးဆိၣ်သးဆိၣ်ထ့ဒ့ဒီးယလီၤတဝဲ တဘျီန့ၣ်နီၤ တဲသးဘၣ်နၤဘၣ်နၤနၤ, ဖးကံၢ်ပာ်နီၣ်ဝါဖီပာ်ဒီး ဖးယိၣ်လါန့ၣ်နီၤ ကဘၣ်စိာ်သီအိၣ်သကိးဝဲပှၤညီဖဲတနၤတဝဲ, တုၤလၢမုၢ်ဆ့ၣ်ဝါလီၤနီၤ ဝၤကၠီထီၣ်က့ၤတၢ်ဘူၣ်တၢ်စၢၤတၢ်ကူတၢ်ကၤနီၤ ဒ်သိးမိၢ်လုၢ်ပၢ်လၢ်အးလီၤသးသံၣ်ထီၣ်မုၢ်ဃါလုၢ်ဖိနဲၣ်ဖိ အီၣ်န့ၢ်လိာ်သးမံၤဖိထံဖိဒ်န့ၣ်ဘျီန့ၣ်နီၤ ပှၤတုၤလၢပှၤမၤဘူၣ်မၤဘါနီၤ ဒ်သိးပှၤနဲၣ်ကျဲမတၤဝံၤနီၤ တဝီသးပှၢ်တကဲ အဝဲတၢ်နံၤညါအံၤ ပမၤဂ့ၤမၤဝါဝဲညီဒုးဝံၤဝဲတဲာ်ဝဲလံ. ခံမံၤတမံၤန့ၣ် ကဲဒိၣ်ဖုကစၢၢ်ဧၢ, အဝဲပှၤနပှ့ၤတပျီသၢဂၤ အိၣ်ကၠိပာ်စၢၤဒၣ်ဝဲဖဲအံၤမ့ၢ်နီၤ, သနာ်က့သးကျိၤတခိၣ် သးက့ၤကွၢ်လီၤတံၢ်လီၤဆဲးကွၢ်ဒံး. ကျိၤတခိၣ်အံၤ မ့ၢ်ခးသ့ဒံးအသ့ဒံးအဒုးတဲလီၤတံၢ်တဘၣ်ဝဲမ့ၢ်နီၤ, အနံၣ်အလါဒုးယံာ်မးလံ. ဆိကမိၣ်ဒုး ထိးကစီမၤပျီမူနီၢ်ဒုး ဘၣ်သ့ၣ်သ့ၣ်ခးဒုးကပျၢ်လီၤမ့ၢ်နီၤ. အဝဲခဲမုၢ်ဆ့ၣ်န့ၣ် ဘၣ်ဃးလၢတၢ်လီၢ်တၢ်ကျဲဒီးန့ၣ် ပကလဲၤဂီၤဂီၤလီၤ. ဘၣ်မနုၤအဃိလဲၣ်န့ၣ် တၢ်သ့ၣ်တဖၣ်ဘၣ်သ့ၣ်အနံၤမ့ၢ်နီၤ. ပှၤတဲလိာ်သးတတီၤတတီၤတတီၤနီၤ, ဘၣ်ဃးလၢ ဖးက့ၣ်ပၢ်ဒီး နီၢ်ဝါဖီပၢ်ဒီး ဖးယုၢ်လါန့ၣ် တၢ်တနံၤနီၤ လဲၤအိၣ်သကိးဝဲ ကဘၣ်အိၣ်လီၤတဲာ်တ့ၢ်ဝဲနီၤဖဲ ဖါတံၢ်ကစၢၢ်အဟံၣ်န့ၣ်လီၤတဝဲ. ပှၤတဝီသးပှၢ်န့ၣ်ဒီး က့ၤထီၣ်န့ၣ်နၤ ကွၢ်ကၠိဒၣ်လၢဃ့ခိၣ်န့ၣ်နၤ, ပှၤကျိခိၣ်ဒုးဘၣ်ဒီးမုၢ်လိၤဒုးသူဒီခိၣ်လံ, တၢ်တဘျုးနံၣ်လံ ခးအီၣ်ကြီတၢ်ဝဲစးထီၣ်ဖဲကဲထီၣ်တဝီသးပှၢ်န့ၣ်တဝဲ. ထုးထီၣ်ဒီးကျိခိၣ်ဃဲဃဲနၤ, ပှၤမါန့ၣ်နၢ်ဟူဝဲနီၤ ဘၣ်ဃးလၢတၢ်ကဲထီၣ်သးဒ်န့ၣ်ကဒၢကဒၢဒီးယံၤ ဒီးဖဲလဲၣ်ဖုပှၢ်, တၢ်လၢတနၢၤဘၣ်န့ၣ် ဟးယီၢ်ကြီတဂ့ၤအီၣ် ကကဲထီၣ်သးအါထီၣ်ဂီၢ်ထီၣ်ဒီး, အလါ တၢ်တဲန့ၣ်ပှၤတဲဝဲဒ်န့ၣ်ဘၣ် ပှၤမုၢ်ပှၢ်, တၢ်လၢပမဲာ်ဖီထီၣ်ကျိန့ၣ် အီၣ်ဘၣ်လီၤမ့ၢ်ယၤ သးလၢညါကါဒီးလုၢ်အီၣ်နၤလၢတၢ်မံၤလၢညါလီၤ. အဝဲစးထီၣ်ဖဲသးကဲဝဲတဝီခိၣ်တဝီနၢ်ဒ်သိးပှၤပာ်ဂံၢ်ပာ်ဘါသးတဝီခိၣ်ကျၢၢ်တဂၤအသိးဒုး တဖီထီၣ်ကျိလီၤဒုးဖးယံၤလံမ့ၢ်နီၤ. အဝဲကီးလၢသးဒူဖိတဝီဖိ သးမိၤဆိသ့ၣ်တဖၣ်အီၣ်ဘၣ်စုခံခီၣ်ခံဒီးယံၤ, ဃုအီၣ်ဃးအီၣ်တၢ်ဒီတၢ်လၣ်တၢ်မံၤလၢညါ, ကဲထီၣ်သးဒ်အံၤ တၢ်လီၢ်တၢ်ကျဲဒီးအံၤ ပကဘၣ်လဲၤမၤလီၤစၢ်က့ၤလီၤမ့ၢ်နီၤ. မ့တမ့ၢ်လၢခံလၢ်လၢ်ဖိပလံၤဒိၣ်ဒီး မ့ၢ်လဲၤဘၣ်န့ၣ်တညီဘၣ် ကကဲထီၣ်သးဒ်သိးနီၤ ဖါတံၢ်သးဒိၣ်ဖုကဲထီၣ်သးသ့ၣ်တဖၣ်အံၤတညီဘၣ်မ့ၢ်နီၤ. တဝီသးပှၢ်တဲပျးဝဲအမါတတီၤတတီၤတီၤနီၤ, တၢ်လၢဖိဝဲမ့ၢ်လဲၤတၢ်န့ၣ် ဆူၣ်တီန့ၣ် အဂီၢ်လၢအဂ့ၤလၢကမၤနၢၤဝဲတၢ်တဂ့ၤတဝါမ့ၢ်နီၤ, တဘၣ်လိၣ်ဟးဆိကမိၣ်ဆ့ဒီး တဘၣ်လိၣ်ဟးတဲကြီဒ်န့ၣ်ဘၣ်မ့ၢ်နီၤ. တဲပျးဝဲအမါတတီၤတတီၤလီၤန့ၣ် အမါန့ၣ်တဝံဒိၣ်ခံဃၢဒီး တတဲအါအီၤလီၤက့ၤဘၣ်တဝီသးပှၢ်န့ၣ်, တဘျီန့ၣ်နီၤ ဘီၣ်လီၤဝဲအကျိပျီန့ၣ် ဃဲဃဲဃဲနီၤ, ဃဲလီၤဝဲအထးကွီၤခါန့ၣ်တၢ်ဝံၤ, ပှၤထိးကစီဝဲတဂၤန့ၣ်နၤ မၤကစီဝဲကျိပျီန့ၣ် ဃီဃီဃးဃး ဃီဃီဃးဃးနၤ ပှၤဒီဒီနံၤဝံၤဒီးယ့ၢ်တဝဲ လူၤဃ့ဝဲတဖျၢၣ်ဖိနီၤ, ကနၣ်ဒုးဘျါအံၤဒုးဘျါအံၤဒိၣ်လီၤဘၣ်နၤဧၢ, အိၣ်ဒီးအိၣ်ကျိတခိၣ်လီၤတဝဲ. ဖုလီၤဝဲလၢပကတဲမးနီၤ ဖါတံၢ်ဝဲဒၣ်တံၢ်ကစၢၢ်အဟံၣ်န့ၣ်ဖျီတဝဲ. လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ တဝီသးပှၢ်ဒ်နၤ တံၢ်ကစၢၢ်ကွၢ်လီၤဒုး အီၣ်ဝဲတမီၤကျိဖျၢၣ်နၤထံၣ်လီၤတဝဲ. ဒီးဖျီၣ်ဒိၣ်ဖု, အပှၤမ့ၢ်ဘၣ်ဒိၣ်ဖုကစၢၢ် မၤဘျါအ့ၣ်နီၣ်ဃုခးနွံခးဂီၢ်ဝဲ, ဒီးတရံးဖိဒီး လိၤချံနီၣ်တခးခံခးဂီၢ်မးနီၤ, ကလဲၤတီၣ်ပျၢ်ကိၢ်ထီၣ်စုတစဲးဖိတဝဲ. ပှၤတဘျီန့ၣ်နီၤ ဘၣ်ဃးလၢတံၢ်ကစၢၢ်န့ၣ် ထုးထီၣ်ဝဲနီၤ ဘျါအ့ၣ်တရံးဖိနီၤ ဒီးလိၤချံတခးခံခးဂီၢ်နီၤ လၢတဝီသးပှၢ်ကမၤကိၢ်ထီၣ်ဝဲနၤဧၢ ကျိဖိဝၣ်ဖိ, ကမၤကိၢ်ထီၣ်စုညါသး စုမဲာ်ခွဲးကဒံကဒါဒ်န့ၣ်တဝဲ. ကၠီထီၣ်ဝဲနီၤ ဒီးဘျါအ့ၣ်နၤ လွံၢ်ခးယဲၢ်ခးအဂီၢ်န့ၣ် ထိးလီၤခိၣ်လၢတဝီဃၢၤတဝဲ. တဖျၢၣ်ခံဖျၢၣ်နၤ ပာ်အူထီၣ်လံနၤဧၢ တထံၣ်နၤ, တဖျၢၣ်ခံဖျၢၣ်နၤ ပှၤပာ်အူထီၣ်တလံထံၣ်နၤဧၢ, ပှၤတဝီသးပှၢ်ကဲတဘှၢ်သ့ၣ်ကပၤန့ၣ်နၤ, ပှၤယဲၢ်ခးဃုခးပှၤ မၤသးအီၣ်န့ၣ် အနံၤဘၣ်ကယီကယီလံနၤ. အဝဲပျၢ်လီၤ သးကျိတခိၣ်နီၤ ဂ့ၤဒုးဂ့ၤမးလီၤ, ကဲ ဘၣ်က့ၤလီၤဘျီညါ, တဝီသးပှၢ်န့ၣ်နၤ ဝံၤနီၤဒီးတီဖျိန့ၣ် ဟဲက့ၤလီၤဝဲ, ဟဲက့ၤအိၣ်တကိးဝဲနီၤ တံၢ်ကစၢၢ်ကဒီး ပကတဲမးနီၤ မိၤဆိ ဖးက့ပၢ်ဒီး နီၢ်ဝါဖီပၢ်ဒီး ဖးယုၢ်လါနီၤဒီး ဒိၣ်ဖုလၢပိာ်ဝဲဒၣ်ဖးကစၢၢ်ခံခံဂၤန့ၣ် မူမူနီၢ်နီၢ်ပာ်လီၤသးဂီၤဂီၤနီၤ ကဘိၣ်ထီၣ်ပာ်မ့ၤတပၢၢ် တၢ်အီၣ်တၢ်အီတပၢၢ်နီၣ်ဒိလီၤန့ၣ်တဝဲ. တဝီသးပှၢ်န့ၣ်နီၤ စံးလီၤပာ်ဝဲတခါတခါနၤဧၢ မၤမ့ၢ်ဂီၤတစဲးအီၤဒိၣ်ဖုဧၢ လဲၤတၢ်ဂီၤလဲၤဘၣ်တၢ်ခုးတဝဲ. တ ထိၣ်သးပှၢ်ဒီးဝံၤလီၤဒီးကျိတခိၣ်နၤဧၢ, စံၣ်လီၤဝဲကိညီကိညီ ထိၣ်လီၤဝဲလၢအဟံၣ်န့ၣ်လီၤ. ပှၤတုၤလၢမုၢ်ဆ့ၣ်ဝါထီၣ်ဘျီနီၤ ပှၤတဘျီန့ၣ်နီၤ ဂီၤမး နကတဲာ်ကတီၤထီၣ်ဝဲတၢ်ဘိၣ်တၢ်စၢၤနၤ ဒိၣ်ကျၢၤဒိၣ်ဝါထီၣ်နီၤမး, ဒီးတၢ်မံလၤညၣ်မၤကိထီၣ်က့ၤဝဲတၢ်ဖှံလီၤဖးဒိၣ်ညါတဝဲ. တဘျီန့ၣ်နီၤ ကဲလီၤဃီန့ၣ်နၤ ပှၤလီၤသးခံတဝီသးပှၢ်နၤဧၢ, ခဲလၢာ်ခဲဆ့န့ၣ်နၤ နွံဂၤန့ၣ် တဝီသးပှၢ်တဝဲ. တဝီသးပှၢ်န့ၣ်နီၤ ပာ်ထီၣ်ဝဲတံၤကစၢၢ်ဒီး ပကတဲမးနီၤ ဖးက့ဘၣ်နီၢ်ဝါဖီပာ်ခံနီၤယလီၤဝဲ. တဘျီန့ၣ်နီၤ ဖျီ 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 လဲၤအိၣ်ဘှံး လဲၤအိၣ်ဘှံးနီၤ ကနၣ်ဝဲဂီၤခီလီၤဘဲအီၣ်မုၢ်နချုးထူၣ်လီၤန့ၣ်နၤ ဝဲဖဲတၢ်ကတီၢ်ထဲန့ၣ်နၤ ကျိပိၢ်ဝၣ်ပိၢ်လံတဝဲ. မ့ၢ်လံာ်ဖိဃဲဖိဧါနီၤ သံၣ်ဖိဘါဖိဧါ ထိၣ်ဂ့ၤဆီမံၤဧါနၤဧၢ, ထီၣ်စီၤထံကျိဖိတဘိန့ၣ်နီၤ တၢ်ဒိးတၢ်လၣ်ကျီသံၣ်ကျီဝၣ်နၤဧၢ, ချီထီၣ်ဝဲဖဲဝၣ်မီၤဒိထီၣ်မံၤနၤ ပှၤတဖျၢၣ်ဖိနၤ ပှၤအိးထီၣ်ယလီၤတဝဲ. အီၣ်မ့ၤအီထံမတၤဝံၤ ကနၣ်ဝဲမုၢ်တထူၣ်ဒံးဘၣ်န့ၣ် တဝီသးပှၢ်တဲဝဲကဲအဝဲအံၤ တၢ်လီၢ်တၢ်ကျဲဒီးန့ၣ် အချုးဝဲဒၣ်ပှၤသၢဂၤလံမ့ၢ်နီၤ. ခံမံၤတမံၤဒီးန့ၣ် ပမ့ၢ်နုာ်လီၤန့ၣ် ကိးလိာ်သးမံၤတဂ့ၤအီၤ မၤလိာ်သးလၢဒိၣ်ဖုလဲၤလဲၤလီၤ. ဖိမံၤဒီးတဘၣ်ကိးတဂ့ၤ ဘၣ်ဃးလၢပကတဲမးနီၤ မါမံၤတဘၣ်ကိးတဂ့ၤအီၤ ဟ့ၣ်ပလီၢ်သုယၤထံၣ်နၤ. ပှၤတဘျီန့ၣ်ဒီး မိၤဆိဖါကံၣ်ပၢ်န့ၣ် ကနၣ်ယၤခီယၤခီ အပှၤတဝီသးပှၢ်ဘၣ်ဒီး ပဝဲလၢညါဒုးဘၣ်ဒီးမိၤဆိတဂၤဒီး ယ့ၢ်လီၤဒီးတဲတဘၣ်ဒီးယဝဲမ့ၢ်နီၤ ပှၤဝဲနၢ်ပၢၢ်ဝဲတၢ်သ့ၣ်တဖၣ်အနံၤ ဒ်သိးအဃံၣ်ကယီကယီဒီးယမ့ၢ်နီၤ. တဘျီန့ၣ်ဒီး အိၣ်ဘှံးအိၣ်သါအီၣ်မိၤထူမိၤခွါကနၣ်ဝဲ လီၤဘှံးလီၤတီၤဘျါနီၤ ဒီးမ့ၤဒုးအစုၣ်ထီၣ်အါလီၤန့ၣ် ကဲ တဝီသးပှၢ်န့ၣ် ပကတဲဝဲကဖျီလီၤဝဲ. တဘျီန့ၣ်ဝံၤထီၣ်လံ ဒီးကျိဒီးထၢၣ်ဒီးမီၤနီၤ တဘျီန့ၣ်ဖျီလီၤတဝဲ. တဘျီန့ၣ်နီၤ ထီၣ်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 နၤ ပှၤလီၤလံ တဘျီန့ၣ်လီၤ လီၤ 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 ပှၤတဘိတယံၤလီၤကွၢ်ကၠိဝဲဖဲ အဝဲသ့ၣ်ပကတဲမးနီၤ ဃုဃးအီၣ်တၢ်တၢ်လူၢ်ကပၤန့ၣ်ဖျါလီၤယ့ၢ်လီၤ. တဘျီန့ၣ်ဖါကံၣ်ပၢ်တဲဝဲကဲ အိၣ်ခိးတစဲးမ့ၢ်နီၤ တဝီသးပှၢ် အဝဲအံၤတဝီသးပှၢ်ဧၢ, အဝဲအံၤ တမ့ၢ်သးဆိကမိၣ်ဆ့ၣ်နၤဝဲမ့ၢ်နီၤ, တၢ်လၢပှၢ်မံၤဆူၣ်ဖဲလဲၣ်ဆူၣ်, တၢ်လၢပှၢ်မံၤနီၤ မၤဂ့ၤပှၤဖဲလဲၣ်မၤဂ့ၤ, အီၣ်ဘၣ်တၢ်မံၤလၢ်ဖဲလဲၣ်အီၣ်ဘၣ်. ခံမံၤတမံၤနီၤန့ၣ်နီၤ ပကဘၣ်ဃ့ဒၣ်ကစိာ်ကစၢ်ဒီးက့ၤ, ခံမံၤတမံၤန့ၣ်န့ၣ် တုၤလၢမ့ၢ်နၢ်ပၢၢ်နၢ်ဘှီဒုးတဲတဘၣ်လီၤက့ၤဝဲ. အၢယၤအၢယၤ, တဝီသးပှၢ်တဝံဒိၣ်ခံဃၢဝဲနီၤ, ပှၤတဘျီန့ၣ်ဖါကံၣ်ပၢ်န့ၣ်နၤ ဒ့န့ၢ်ဝဲသ့ၣ်လၢ်တဘ့ၣ်သီလီၢ်လီၢ်န့ၣ်ဝဲ. ကျၢတၢ်အံၤဝဲဟီၣ်ခိၣ်လိၤန့ၣ် ဖီၣ်ယီၤတၢ်အံၤလီၤဝဲဒီးခီၣ်န့ၣ်ဆွးလၢ် ထူဒီးမိၤထူတဖ့နၤဧၢ, ဒိဝဲဒီးမိၤထူခိၣ်တဝဲ. ပှၤပာ်လီၤဝဲမိၤထူလီၤန့ၣ် တၢ်တအီမိၤထူလၢၤဘၣ်တဲဝဲ. တၢ်တအီမိၤထူလၢၤဘၣ်လီၤန့ၣ် ပှၤဖါကံၣ်ပၢ်သးအ့န့ၣ်လီၤ ပဒိးပဒ့ၣ်အီၣ်တၢ်တဖျၢၣ်ဖိနၤဧၢ, ကဝီၤန့ၣ်ဝဲဟီၣ်ခိၣ်ကဝီၤ, ပဒိးပဒ့ၣ်အီၣ်တၢ်တဖျၢၣ်ဖိကဲ အံၤဟီၣ်ခိၣ်သ့ၣ်တဖၣ်အံၤ ဆူလီၤဖဲသုထၢၣ်ပူၤတဂၤတစဲးမ့ၢ်နီၤ. ဖါကံၣ်ပၢ်န့ၣ် လူၤဖှံလီၤဝဲဒၣ်ဟီၣ်ခိၣ်ဖဲ မၤထီၣ်ဝဲတၢ်သ့တၢ်ဘၣ်န့ၣ်တဲဝဲ. ဖဲပှၤထၢၣ်ပူၤန့ၣ် တဂၤတစဲး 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 တဂၤတစဲးလီၤန့ၣ် ကဲ အဝဲမၤတဘၣ်အီၤနီၤ. သးဒုးဝံၤလံတဝီသးပှၢ် အိၣ်ပတီၢ်တုၤဟဲလီၤမ့ၢ်နီၤ, အဝဲကွၢ်လီၤနၤလီၤ ကနၣ်နကလုၢ်လီၤမ့ၢ်နီၤ. တဘျီန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါတၢ်ဖံးအီၣ်မိၤထူမိၤခွါလီၤန့ၣ် မုၢ်ထူၣ်ထီၣ်ပှ့ၤလံက့ၤဒ်န့ၣ်လီၤန့ၣ်တဲဝဲ. ကၢတၢ်အံၤဃာ်ဝဲထဲကူဃ့ဃ့နီၤ အိၣ်အံၤဒီးထၢၣ်ဖိမိၤဖိနၤ ကၠီၤထီၣ်ဒီးကျိလၢစုလိၤဘိဘိလီၤန့ၣ် ထီၣ်ဖဲတၢ်လီၢ်တၢ်ကျဲဒီးလီၤတဲဝဲ. တဘျီန့ၣ်နီၤ တဂ့ၤနၤ ထီၣ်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  တဘိတယံၤကွၢ်ကၠိဝဲဒၣ် မနၤကနီၤ ဖဲဘၣ်တဘျီဝဲသ့ၣ် မံဝဲဒဲးဖိကၠီတၢ်ကဲထီၣ်န့ၣ် ကွၢ်ကၠိဝဲဖျါလီၤတဲဝဲ. ခဲန့ၣ်နၤ ဘၣ်ဃးလၢတံၤကယၢၢ်န့ၣ်ဝဲကဲ ဒိၣ်ဖုတဝီသးပှၢ်ထံၣ်ယၤန့ၣ် ကွၢ်သးစုနီၢ်ခိၣ်ထီၣ်လိၤလိၤန့ၣ်, တၢ်ကဲထီၣ်သးန့ၣ် ဒိၣ်ဖု ဖဲအမဲာ်ညါတကုာ်ဖိလီၤမ့ၢ်နီၤ, အဝဲနလဲၤလီၤန့ၣ် နကထံၣ်လီၤ ဘၣ်ဃးလၢအလီၢ်အကျဲန့ၣ်, ကဲသီသဲတဂ့ၤအီၤ ပကဖျီလီၤဝဲ. တဘျီန့ၣ်နီၤ ဖျီ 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 နၤကွၢ်ကၠိဝဲလၢအယံၤနၤ, တဝီသးပှၢ်န့ၣ် ဖုမၤဆၢဖုနီၤ တၢ်သူအံၤဒ်သိးဘၣ်ဝဲသ့ၣ်လၢအဝါလၢအူနီၤ ဒ်သိးတၢ်သ့ၣ်လီၤလံဖီဃာ်ဒုးအိၣ်လီၤဝဲ. လဲၤဝဲလၢမဲာ်ညါတကုာ်ကွၢ်ကၠိဝဲလိၤလိၤ ကျိတဘိဆံးဝဲတဲဝဲ, ကျိတဘိဒုး ပကတဲမးနီၤ ဘီသူၣ်ခီၣ်လီၢ်တၢ်သူအံၤကျိဒုးအိၣ်လီၤတဲဝဲ. ကဲ ဖါကံၣ်ပၢ်တဲဝဲ ဘၣ်တီၢ်ပြၢသး တဝီသးပှၢ်ဧၢ, နကဆိကမိၣ်ဆိကမးဒ်လဲၣ်နၤ, အပှၤတီၢ်ပြၢသးသံဝဲလဲၣ်, တၢ်ကဲထီၣ်သးထံၣ်ဖဲမဲာ်ညါလံတက့ၢ်ဒီး, အဝဲအံၤလၢ မ့ၢ်ထံၣ်တၢ်လီၤတူၢ်လီၤဆီနီတမံၤဘၣ်န့ၣ်, ဘူးဒီးလၢပကဘၣ်ဃုလီၢ်မံလီၢ်ဒါသ့ၣ်ခံဝၣ်ခံဘၣ်န့ၣ် မ့ၢ်ဘၣ်တီၢ်ပြၢသး ပကတီၢ်ပြၢသးမးဒီး, အခါအံၤပီၢ်သးခံတကိၢ်လိၣ်ဘၣ်မနုၤဃိလဲၣ် တီၢ်ပြၢသးတဂ့ၤ, ကျိအခိၣ်အါန့ၣ် သီၣ်ဒိၣ်အခိၣ်အါဒီးအထံၣ်အါလီၤ. ပှၤတဘျီမၤတဘၣ်ဝဲနီၤ ဖါကံၣ်ပၢ်တဲအတဲပိၢ်တၢ်က့ၤဘၣ်နၤ, ကဲ မ့ၢ်ယပှၤကဖျီလီၤဝဲ. တဘျီန့ၣ်နီၤ ဘၣ်ဃးလၢဖါက့ၣ်ပၢ်ဒီး ပကတဲမးနီၤ တံၤကစၢၢ်န့ၣ် ထိးလီၤခိၣ်လီၤလီၤမဲာ်ညါလဲၤဆိတဝဲ တဘျီန့ၣ် ပိာ် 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 ပိာ်နၤ ပှၤပိာ်ဝဲဒၣ်ဖံဧါ ပူၤဒီးယ့ၤတဝဲ ပှၤတၢ်သွံၣ်ကျိၤဒုးမၤသးလီၤမၢ်ဒီး ကယီကယီဘီသိၣ်ခီၣ်လီၢ်ဒုး ဒီးလီၤမၢ်ဒံးဘၣ် ပိာ်ဘီသိၣ်ခီၣ်လီၢ်တဝဲ တဘျီန့ၣ် ပိာ် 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 ပိာ်လဲၤခီခီနၤဧၢ ပကၠီပၠးလူၤကွၢ်ဟုၣ်ကွၢ်လ့သ့ၣ်ကပၤဝၣ်ကပၤနီၤ တၢ်ကပၤလိနီၤ နုာ်လီၤဒ်ယီၤပှၢ်ဒဲဒိၣ်ထီၣ်လီၤတဝဲ နုာ်လီၤဒ်ယီၤပှၢ်ဒဲဒိၣ်ထီၣ်လီၤနီၤ တၢ်လီၤတူၢ်လီၤဆီအိၣ်နီတမံၤဘၣ်နီၤ နၢ်ဟူက့ၤဝဲလၢအယံၤန့ၣ် ဒ်သိးနီၤ တၢ်အုၣ်တၢ်သီၣ်လံၣ်ဖိဃဲဖိနီၤ ထိလၢအဒိဒိသ့ၣ်တဖၣ်န့ၣ်နီၤ ကိးသီၣ်ပှ့ၤသီၣ်ပူၤဘ့ၣ် ပူၤဘ့ၣ်ပူၤထံၣ်ပူၤထံၣ်တဝဲ ပှၤတဘျီန့ၣ်နီၤ စိလီၤခိၣ်လဲၤလီၤ ဖီဒီးကျိန့ၣ် ကွၢ်ကိၢ်ကွၢ်ဃၢၤဝး ဝး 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 ပှၤတဖံးကွၢ်ကၠိဝဲလၢအယံၤနၤ ထံၣ်တၢ်လီၤပျီဖဲတကွဲးတဝဲ တၢ်လီၤပျီဖဲတကွဲးမုၢ် အပှၤလီၤပျီဖဲတကွဲး တဝီသးပှၢ်တဝဲ ကဲ တၢ်လီၤပျီဖဲတကွဲးန့ၣ် ကဲ ပဟဲဒၣ်ပှဲၤဂၤလဲၣ် နွံဂၤမ့ၢ်နီၤ ပကထီၣ်လိၤလိၤလီၤ ပိာ်သးခံဒီဂ့ၢ်တဂ့ၤ ပကတီၢ်ပြါသးနီၤ အဘၢၣ်စၢၤန့ၣ် ကိးဖဲတဂၤခံချံသၢချံန့ၣ် အဝဲထီၣ်လိၤလိၤအီၤ စီၤသူအစီၤဝါ ဝဲကညီတၢ်ဖိတၢ်လံၤဧါ မုၢ်လံၤမုၢ်ပှၢ်မ့ၢ်ထံၣ်န့ၣ် ယွ့တဂ့ၤအီၤခးပိာ်ပိာ်န့ၣ်ဝံၤလီၤ ပှၤတဝီသးပှၢ်န့ၣ် ပျၢ်လီၤတၢ်ကလုၢ်ဒ်န့ၣ်လီၤန့ၣ်ဒီး ပှၤတဘျီန့ၣ်နီၤ ဖီထီၣ်ကျိစုလိဃ့ဃ့န့ၣ်ထီလီၤဝဲ တဘၣ်ထီၣ်ဒုးတဘၣ်ထီၣ်ထီထီဒုးတထီလီၤဘၣ်မ့ၢ်နီၤ သနာ်က့ဒုးဘၣ်ထီၣ်က့ၤတၢ်လူၤဖိ ဒ်သိးဆံးဆံးဖိပူၤလူၤပူၤလူၤဒ်န့ၣ်လီၤဝဲ တဘျီန့ၣ်နီၤ လဲၤဝဲလီၤ ဘျီန့ၣ်လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ် ကွၢ်ကၠိတၢ်ဒဲးဘျၢတဝဲ ပှၤဒဲးဘျၢန့ၣ် တၢ်မၤဘှ့ၣ်ယုာ်နီၤ တၢ်လီၤတူၢ်လီၤဆီအိၣ်နီတမံၤအီၤတဝဲ အိၣ်ဒီးဃး အိၣ်ဒီးပှၤဖီတၢ်တပၢၤလီၢ် ဒ်သိးနီၣ်ဒိနီၤ ဒ်သိးဒဲးဘျၢဒုးဘၣ်ဒီး ပှၤကဖဲးအီၣ်ဃုာ်ဖဲးအီၣ်သံၣ်ဒုးအိၣ်ဝဲဒုးတဲလီၤတံၢ်တဘၣ်ဘၣ် လဲၤဝဲတဘိဒီးယကွၢ်ကၠိဝဲဖျါဒုးထံၣ်ဝဲတၢ်ပျီတကွဲးဒီးဒဲးဘျၢပှၤဖီတၢ်လီၢ်ဒုးအိၣ်လီၤတဝဲ သဲတဂ့ၤအီၤ သဲတဂ့ၤအီၤ မ့ၢ်ထံၣ်န့ၣ်ခးပိာ်ပိာ်အီၤ အါတူၢ်အါနၢ်တဂ့ၤအီၤ ကးထံၣ်ကးကူၣ်တၢ်တဂ့ၤအီၤ ပှၤတဝီသးပှၢ်တဲအီၤဒ်န့ၣ်လီၤန့ၣ် နီၣ်ထီလီၤတဝဲ ထီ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  ပှၤဘူးထီၣ်ဘူးလီၤဒီး ဒဲခီၣ်ထံးလီၤန့ၣ် ပှၤတအိၣ်နီတဂၤဘၣ်နီၤ ပှၤဘှ့ၣ်ယုာ်နီၤ တဝီသးပှၢ်န့ၣ် ကွၢ်ကၠိဃီၤဝဲနီၤ ဘၣ်ဃးလၢ မီၤဆိနၤ ဖါက့ၣ်ပၢ်ဒီးနီၢ်ဝၣ်ဖီပၢ်ဒီး ဖးယုၢ်လါန့ၣ်နီၤ မၤထီၣ်စုဒ်သိးဆ့ၣ်နီၤဆ့ၣ်နီၤမ့ၢ်နီၤ ပှၤတဘျီန့ၣ် ဆ့ၣ်နီၤဃိမးတဝဲ ပှၤအိၣ်ခူသူၣ်ယါဘံဘံဘၢဘၢနီၤယ့ၢ်လီၤတဝဲ ပှၤတဘျီတဝီသးပှၢ်လူၤတဲကျၢၤဘၣ်တဂၤဘၣ်တဂၤ အိၣ်ခိးနီၤ အိၣ်ခိးနီၤ အိၣ်ခိးကွၢ်တဘျီဖိ အဝဲတဖျဲၣ်ဝဲန့ၣ် ကပၢၢ်ထီၣ်လီၤ မ့ၢ်အဝဲဟးကၠိကၠိအဒုးတဲလီၤတံၢ်တဘၣ်အီၤမ့ၢ်နီၤ ပှၤတဘျီန့ၣ် အိၣ်ခိးဝဲတဖျဲၣ်ဖိနၤ ပှၤတၢ်လီၤတူၢ်လီၤဆီအိၣ်နီတမံၤဘၣ်တဝဲ အိၣ်ခိး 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 အိၣ်ခိးနၤ ပှၤတဖျဲၣ်ဖိလီၤန့ၣ် ပှၤတၢ်ခီလီၢ်သီၣ်နၤဧၢတဝဲ တၢ်ခီလီၢ်သီၣ်ပြီပြါ ပြီပြါ ပြီပြါ ပြီပြါနၤ ဘူးထီၣ်ဘူးလီၤန့ၣ်တဝဲ ထံၣ်လၢဖုသးပှၢ်တဂၤတဝဲ ပှၤဖုသးပှၢ်လီၤဂာ်သူၣ်ဖှံသးဖှံနီၤ လီၤဂာ်တၢ်အိၣ်ဆူၣ်အိၣ်ချ့ဂ့ၤမးတဝဲ အီၣ်ဘၣ်ဒီးမီၤကျိအယီၢ်ဒီးဘီသိၣ်ယီၢ်တဖျၢၣ် ကၠိဒီးဘီနီၣ်ထီၣ်တဘိသူပ့ၤနီၤ အိၣ်ဝံၤဒီးကုဖးဒိၣ်တကုတဝဲ ပှၤတဘျီဟဲက့ၤကွံာ်ဝဲအကလံၤကွံာ် ကွံာ်ကွံာ်ဒီး ဟဲက့ၤကွံာ်ကလံၤလီၤနၤ ပှၤတဘျီတဝီသးပှၢ်တဝဲဟ့ၣ် ပညိၣ်လိၤလိၤအီၤ ပညိၣ်လိၤလိၤအီၤ ပှၤတုၤလၢတဝီသးပှၢ်န့ၣ်နီၤ တဲထီၣ်ဝဲပညိၣ်လိၤလိၤလီၤန့ၣ်နီၤ ပှၤလၢန့ၣ်ပညိၣ်လီၤယလီၤဝဲ ဟဲက့ၤဝဲဘူးထီၣ် ဘူးထီၣ် ဘူးထီၣ်နၤ ကနၣ်ဝဲကထီၣ်ဒဲပူၤန့ၣ် ခးနၤလၢခးန့ၣ် ပအိၣ်ထီၣ်လံနၤဧၢတဝဲ ပှၤကျိန့ၣ်နီၤ နွံခိၣ်န့ၣ် ပအိၣ်ထီၣ်ဝဲတဘျီဃီနွံထံၣ်လီၤန့ၣ်နီၤ ဘၣ်ဝဲတၢ်ပကတဲမးနီၤ တၢ်ကျိခိၣ်အါဒီး ပှၤဆူၣ်မးတဝဲ တၢ်ခွ့ထီၣ်ဝဲလၢ ပကတဲမးနီၤ အဒဲပူၤန့ၣ် ညၣ်အိၣ်ထီၣ်လၢဒဲချၢဃံဝါဂီၤတပၤတဝဲ တဝီသးပှၢ်တဲဝဲကရီတံၤလီၤ ကရီတံၤလီၤ မုၢ်ဆါခီ မုၢ်ဆါခီနီၤ အဂံၢ်အဘါတအိၣ်ဒ်သိးမုၢ်နၤခီဘၣ်နၤဧၢ ပှၤတဘျီကရီတံၤလီၤ ကျိတံၤလီၤ ဝဲမတၤဝံၤနၤ တိ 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 တိနၤ တရီ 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 ပျံၤတဂ့ၤ ပျံၤတဂ့ၤနၤ ပှၤလၢတရီပျံၤတဂ့ၤလီၤနၤ ပှၤတဘျီန့ၣ် အၢ အၢ အၢနၤ ပှၤ ညိဒုးအကျဲတလိၤလီၤနၤဧၢတဝဲ ဘၣ်ဝဲထံအါဒ်န့ၣ်တဝဲ ပှၤတဘျီဝဲလူလီၤနၤ ပှၤလူလံနၤဧၢ အကျိန့ၣ်နၤ ပှၤဝဲလူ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 နီၤ တီပြါတဂ့ၤအီၤ တီပြါတဂ့ၤအီၤ မၤဘၢစၢၤဘိဘိကဲလံအီၤ ထီၣ်စံၣ်ဖဲလိၤလိၤဖဲတၢ်ကတီၢ်ထံးလီၤတဝဲ ပှၤတဘျီန့ၣ်နီၤ ထီၣ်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 လီၤန့ၣ်နၤ ပှၤတၢ်သးပှၢ်ဘၣ်ဒီးမ့ၢ်ဘၣ်က့ၤဟီဧါနီၤ မ့ၢ်ဘၣ်တပျၢ်ဟီဧါ မ့ၢ်ဘၣ်ကးကၢအဒုးတဲတဘၣ်အီၤတဝဲ တဘျီန့ၣ်ဘျံးလီၤသးဖဲတၢ်ကပၤလိၤန့ၣ်နၤ ပှၤသီမးကျိကျါကျိကျါကျိကျါနၤဧၢ တဝီသးပှၢ်ဒီး ဖါက့ၣ်ပၢ်နီၤ နီၢ်ဝါဖီပၢ်ဒီး ပကတဲမးနီၤ ဒီးအဝဲတံၢ်ကစၢၢ်နီၤ ဒီးပဒိၣ်ဖုသ့ၣ်တဖၣ်လီၤလၢဟီၣ်တၢ်မ့ၢ်လီၤကီၢ်လီၤန့ၣ် သုအိၣ်တကျိၤဒီးဝဲသုလီၤတၢ်ဘၣ်. ပှၤလီၤတလ့ဖဲကစၢၢ်ဖးဒိၣ်ဖျၢၣ်န့ၣ် ကတီၢ်ထံးန့ၣ်နီၤ ပှၤနကွၢ်ကၠိလီၤဒုးတလၢာ်မဲာ်တဲဝဲ. သံလၢသုတဝီသးပှၢ်တဲဝဲ. ပှၤတဲဘၣ်ဝဲဒၣ်ဧၢ ထံၣ်အါဖဲယၤဒုးဘၣ်လီၤ စံၣ်ကျိၤကျဲလိၤလီၤဝဲလီၤတဲာ်ဖဲယၤဒုးသံဧါ တဲတဘၣ်လီၤယိၣ်နၤ. ပှၤလၢတဲအီၣ်ဝဲတၢ်ဖုပှၢ်တဂၤနီၤ သံလံဧါ တကတၢၢ်န့ၣ်ဘၣ်န့ၣ်နီၤ ပှၤဖဲကစၢၢ်ဖးဒိၣ်တဖျၢၣ်န့ၣ်ခီၣ်ထံးန့ၣ်ဒီး မ်သိၣ်ကီးပသူဖးဒိၣ်အိၣ်ဒုနၤဧၢ, လီၤဂာ်ဒ်သိးပကတဲဘၣ်နီၤ တၢ်သူၣ်ဒိၣ်သးဖျိးတဲဝဲ. ပှၤကိးပသူဒီးကိးပသူ, ကိးပသူဒီးကိးပသူနီၤ, တဝီသးပှၢ်ဒီးဒိၣ်ဖုသ့ၣ်တဖၣ်နၤ တံၤကစၢၢ်မ့ၢ်ဂ့ၤနၤဒီး မ်ဆိပကတဲဘၣ်နီၤ နီၢ်ဝါဖီပာ်တံၢ်ဖးက့ၣ်ပာ်နၤကသ့ၣ်ကွၢ်လိာ်သးနၤဧၢ, မဲာ်သၣ်ချၢခံတိၢ်တိၢ်သၢတိၢ်တိၢ်နၤဧၢ. တဝီသးပှၢ်ဘၣ်ဒီးဒုးသံဒံးဘၣ်နၤဧၢ, ကစဲးလူၤဒံးဒီး ပှၤဝဲအံၤတသံဘၣ်နာ်က့န့ၣ် မ့ၢ်လၢကမၤဝဲဒူဒူကိးဒူတဘူၣ်လၢၤဘၣ်. ကဲ အဝဲမၤယဲလဲၣ် ဆိကမိၣ်ဆိကမးယဲလဲၣ် မုၢ်ဒီးလါဒီးအိၣ်လံအံၤ, မုၢ်ဒုးတလီၤနုာ်ဝဲဒံးဘၣ် ပကဘၣ်လူၤလီၤတဝဲ. ပှၤတဘျီတဲသးဘၣ်နးဘၣ်နးနီၤ ကွၢ်န့ၢ်ဝဲကျဲလၢမၤသး တၢ်လီၤဆီလီၤဘံတဒိၣ်ဘၣ်န့ၣ်ဝဲလီၤ. တဘျီန့ၣ်နီၤ လီၤ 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 ပှၤလီၤတဝးကျဲလီၤနၤ ပှၤတၢ်ကပာ်လိာ်ထီဒီး ကဲ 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 အိၣ်ဘှံးအိၣ်သါ အိၣ်ဘှံးသါ, ပှၤ ပှၤကပၢၤတၢ်တဝၢ်လၢ်လံလံ အီထံအီနိတကွံာ်ဝဲဒိၣ်ဖုတဝဲ. ဟ့ မၤလံအီၤ မၤလံအီၤ မၤလၢသ့ၣ်ဖးဒိၣ်အါအါလီၢ်တဝဲ. ပှၤသးအုးသးဖဲသ့ၣ်ဖးဒိၣ်ဖိဝဲလီၢ်န့ၣ်နီၤ မၤသးတၢ်လီၢ်ပၢၤအိၣ်ပူၤတီၤပူၤတီၤ ဆ့ၣ်နီၤအိၣ်ဘှံးအိၣ်သါအီၣ်ဘျုးအီၣ်တၢ်ယါ မိာ်ထူမိာ်ခွါအီထံအီနိနာ်ကသ့ၣ်အီသံးလီၤတဝဲ. ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲ ဃဲဃဲနၤ ကိးကးနီၤ တဲဝဲဒီးဘီသူၣ်န့ၣ်အဂ့ၢ်လီၤတဝဲ. အီထံအီနိနီၤ တဘျီနၤအီၣ်မိာ်ထူမိာ်ခွါဝံၤ ကဲ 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 မၤခုၣ်မ့ၣ်အူလီၤတဂ့ၤအီၤ မၤပ့ၤမ့ၣ်အူ, ကဲ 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 လီၤဘှံးဘျါလံ လီၤဘှံးဘျါ ပကစဲးလီၤလီၤ မုၢ်မ့ၢ်ဟါန့ၣ်ပှၤဒုးတညီဘၣ်တၢ်သ့ၣ်တဖၣ်အံၤ. ပှၤတဘျီန့ၣ်နီၤ ဖဲအိၣ်ဘှံးအိၣ်သါဝံၤဒီးက့ၤဝဲနၤ ထၢဖိမီဖိဒီးကျိတဝၢ်လီၤန့ၣ် စဲးလီၤလီၤ. လီၤ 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 လီၤတၢ်အုးဖဲတၢ်ကီၢ်ထံးလီၤန့ၣ်နၤ ပှၤသ့ၣ်ဒိၣ်ကျိသွါပှၤတီယုၢ် ကွၢ်ကၠိဝဲမဲာ်ညါလိၤလိၤန့ၣ်နၤ ပှၤမၤသံဒိၣ်ပှၢ်ဒိၣ်ဒုးမုၢ်ဆဲးလီၤပူၤကွဲၤပူၤကွဲၤလီၤ. ကွၢ်ကၠိဝဲလၢအယံၤန့ၣ်နၤ ပှၤသ့ၣ်လၣ်ဒ်သိးပကတဲမးနီၤ သ့ၣ်ဖိတခိၣ်ခံခိၣ်န့ၣ်တဝဲ, ပှၤလီၤဂာ်ဒ်သိးတၢ်အ့ၣ်ဖှီနၤ သ့ၣ်ကပၤဒ်သိးတၢ်ဝၤအီၤတဝဲ, န့ၣ်န့ၣ်န့ၣ် အကျိၤဖဲလီၤ အကျိၤဖဲလီၤ တလိၣ်ဃုအကျိၤလၢၤဘၣ် ဖျါကြၢးကလါတဝဲ. ပှၤတုၤလၢတဝီသးပှၢ်န့ၣ် တဲဝဲဒၣ်ဒ်လီၤန့ၣ် ကွၢ်ကၠိဝဲကဲဃဲၤလီၤယံၤတဝဲ. ပှၤလဲၤဝဲဘူးထီၣ်ဘူးလီၤန့ၣ်ထံၣ်ဝဲ ဘီသိၣ်ဒုးတဲ ပှၤယီၢ်တၢ်ဘၣ်ဒိသံလီၤပှီၤယုာ်နၤဧၢတဝဲ. အ့ၣ်တၢ်အလီၢ်ဖဲန့ၣ်နၤ ပသ့ၣ်ကပၤလိၤန့ၣ်နီၤ ခံမံၤတမံၤန့ၣ်တဝဲ. ပှၤမၤသးအ့ၣ်ဖှီဝဲနၤဧၢ သ့ၣ်ဖိတခိၣ်ခံခိၣ်န့ၣ် တဲပြးပြးနၤဧၢ သနာ်က့ခးလီၤဝဲအိၣ်န့ၣ်အသွံၣ်လီၤဝဲ. ပှၤဝဲဒုးဘၣ်ဒီးတနၤညါဒုးတူၢ်လၢၤဘၣ်နၤ. ကဲဒိၣ်ဖုနဆိကမိၣ်ဆိကမးဒ်လဲၣ်အံၤ, ဘၣ်ဒီးတနၤညါပှၤတဂၤတတူၢ်လၢၤဘၣ် နကွၢ်ဃဲဃဲန့ၣ်. တဘျီန့ၣ်နီၤ ဖးက့ၤပာ်ဒီးနီၢ်ဝါဖီပာ်ဒီး ပတံၤကစၢၢ်န့ၣ် ဝဲကဲနဝီသးပှၢ်ဧၢ အဝဲဒုး နမ့ၢ်သးဆူၣ်ဒီးပကသးဆူၣ်လီၤမးနီၤ ဘၣ်မနုၤဝဲလဲၣ် တၢ်ဝဲဒုးဘၣ်ဒီးဒုးဒ်သိးနတဲလီၤ. တနၤညါဒုးပှၤဝဲတတူၢ်လၢၤဘၣ်မးနီၤ. ပှၤတဲနီၤသးဘၣ်နးဘၣ်နးနီၤ ပိာ်ထီၣ်ဝဲနၤ ဘီသိၣ်ခီလီၢ်နၤဧၢ ဒီးတၢ်သွံၣ်အကျိၤနၤဖျါကြၢးတဝဲ. နုာ်လီၤဝဲတလၢထီၣ်ဖဲ ဘီသိၣ်အ့ၣ်ဝဲနီၤ သ့ၣ်ကပူၤသ့ၣ်ကပၤနၤ ဖဲအဝဲခးလီၤဝဲနီၤ ဒ်သိးနီၣ်ဝဲမံၤအိၣ်အ့ၣ်ဝဲန့ၣ်တဝဲ. နာ်က့သ့ၣ်န့ၣ်တဝဲ တၢ်လီၢ်ဒီးမၤသးစုကၠီၣ်စုကၠီၣ်တဝဲ. ကွၢ်ဝဲခီလီၢ်ဖျါကြၢးတဝဲ. ပိာ်ထီၣ်ခီလီၢ်နီၤ ပိာ်ထီၣ်ခီလီၢ်နီၤ ကွၢ်ခူကွၢ်ဃၢၤဝးဝးအီၤ ကျိဒုးဒုးလီၤတိၢ်တဂ့ၤ. အဝဲအဂၤအါကျိခိၣ်အါဒုးဘၣ်သ့ၣ်သ့ၣ်န့ၣ် ကမၤဝဲဒူဒူကိးကိးဒုးမ့ၢ်လၢမၤဝဲတဘူၣ်ဘၣ်နၤဧၢ. ပှၤတဘျီန့ၣ်နီၤ ဖျီ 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 ကွၢ်ကၠိဝဲလၢယံၤနၤဧၢ လီၤဂာ်မ့ၣ်အူကပီၤပံလ့လ့ ပံလ့လ့ တဝီသးပှၢ်န့ၣ် ပတုာ်မၤချုး အိၣ်ခိး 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 နကွၢ်ကွၢ်မဲာ်ညါလိၤလိၤန့ၣ် လီၤဂာ်မ့ၣ်အူကပီၤပံလ့လ့ ပံလ့လ့နၤဧၢ လီၤဂာ်ပှၤဒွဲၣ်ပနဲ လီၤဂာ်ပှၤဒွဲၣ်ကၠိဝဲဘိလဲၣ်. ပှၤတဘျီန့ၣ်နီၤ အိၣ်ခိးဝဲဃဲ ဃဲဃဲ ကွၢ်ဝဲလီၤန့ၣ် အပှၤမ့ၢ်မ့ၢ်မ့ၢ်ဒိၣ်ဖု ပှၤဒွဲၣ်ပနဲ ပှၤဒွဲၣ်ကၠိဝဲဘိတဂၤအံၤလီၤဂာ်တဲဝဲ. ကဲမၤသီ ဟးယီၤသီသ့လၢအိၣ်ဝဲလၢအိၣ်ဒီး ဟးယီၤသီသ့ဒံးဝဲဒံးတဂ့ၤအီၤ. ကဲမၤဘိးဘိအီၣ်တီၢ်ပြးသးတဂ့ၤတဲဝဲ. ပှၤတဘျီန့ၣ်တဲသးဘၣ်နးဘၣ်နးန့ၣ် နလဲၤလီၤတဲဝဲ. လဲၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ် ပှၤကွၢ်ဝဲဘီသိၣ်ခီလီၢ်န့ၣ် တမ့ၢ်လၢဘီသိၣ်ခီလီၢ်လၢၤဘၣ် ကဲတၢ်လၢပှၤကညီခီလီၢ်တဲဝဲ. ဘီသိၣ်ဒုးခီလီၢ်တလီၤဂာ် ဘီသိၣ်ခီလီၢ်လီၤဘၣ် သုကွၢ်ဒံး လီၤဂာ်ဘၣ်ယၤလၢပှၤကညီခီလီၢ်လဲၣ်. အပှၤမ့ၢ်လီၤယ့ၢ်ဖးက့ၤပာ်တဲဝဲ ဟ့ၣ်ပလီၢ်သးအီၤ ပလီၢ်သးအီၤ ဘၣ်ဒီးကအိၣ်ညီဒီးအဒူၣ်ဒီးအထၢအဒုးတဲလီၤတံၢ်တဘၣ်ဘၣ်နၤ. ပှၤတဘျီန့ၣ်နီၤ လဲၤဝဲဘူးထီၣ်ဘူးထီၣ်န့ၣ် ပှၤကညီခီလီၢ်န့ၣ်နၤဧၢ အိၣ်မးခံဂၤသၢဂၤခီလီၢ်တဲဝဲ. ပ န့ၢ်ကပီၤပံၣ်လ့လ့ပံၣ်လ့လ့န့ၣ် ထံၣ်ပှၤညီနီတဂၤဝဲနီၤ အိၣ်ဒီးကတီၤပှဲၤဖးဒိၣ်ဖဲဖျၢၣ်, ခံမံၤတမံၤန့ၣ် ပှၤဒိၣ်ဝဲကွဲဘိဝဲန့ၣ် ခံဘိကပီၤဖးထီတဝဲ, အဝဲန့ၢ်မးဒီးလ့ခါလၢ်တဝဲ ပှၤလဲၤထီၣ်ပကၠီဝဲဘူးထီၣ်ဘူးလီၤန့ၣ်နီၤ ပှၤထံၣ်ဝဲအိၣ်ဒ်သိးဖုအ့သ့းနီၤ လိလီၤဝဲပကတဲမးနၤတၢ်ဘီအလီၢ်, ဒီးဖုအ့သ့းဒါလီၤဝဲအလီၢ်ဒီးကွံသၣ်မံနဲးသၣ်မံတဝဲ, ခံမံၤတမံၤနီၤန့ၣ်နီၤ ကွၢ်ခိၣ်ကွၢ်ဃၢၤဝးဝးဝးန့ၣ်နၤ အိၣ်ဒီးပှၤခူၣ်လီၤပှၤထံကမျၢၢ်သိးပှၤလုၢ်ထံအလီၢ်တဝဲ ပှၤနွံဂၤဒီးပတုာ်မၤခရူၣ်, ပှၤလူၤကွၢ်ခိၣ်လူၤကွၢ်ဃၢၤဝးဝးလီၤန့ၣ်တဝဲ, ဖုအ့သ့းတပၤန့ၣ်နီၤ မ့ၢ်အိၣ်ဖဲလဲၣ်အိၣ်ပလီၢ်ဒုးတဲတဘၣ်ဘၣ်တဝဲ ပၢၢ်ထီၣ်တီတီဖဲလ့ကိလ့ခါလၢ်တဝဲ, မ်ကိးဒုးကျဲတအိၣ်နီတဘိဘၣ်တဝဲ, ဒီးဖျီၣ်တကးဖိတကးကံနၤ ပှၤတဝီသးပှၢ်တပၤညီဝဲဒၣ်ကျိလိၤလိၤအခါလီၤတဝဲ, ပှၤတဘျီန့ၣ်နီၤ ဘၣ်ဃးလၢတံၤကစၢၢ်န့ၣ်ဝဲ ဟ့ၣ်တဝီသးပှၢ်အိၣ်ဃီဆိ, အိၣ်ဃီဆိ အိၣ်ဃီဆိတဝီသးပှၢ်နၤ, ပှၤတဘျီတဝီသးပှၢ်န့ၣ်နၤ ကွၢ်ဝဲဒၣ်နီၤ ဖုအ့သ့းတပၤန့ၣ်ဟ့ၣ်ညီကလီၤနၤ, ဖုအ့သ့းတပၤန့ၣ်နီၤ ကွၢ်ဃီဝဲတဝီသးပှၢ်နံၤလီၤကမိၢ် ကမိၢ်ကမိၢ်နီၤ သ့ၣ်ညါလံမ့ၢ်နီၤ သုလူၤဘီသူၣ်တမ့ၢ်ယၤဒီး တကးခွါတကးခွါတကးဖိသ့ၣ်တဝဲ, ပှၤတဘျီန့ၣ်နီၤ သီၣ်သဲဝဲနၤဧၢ, လၢကျါန့ၣ်နီၤ ဘၣ်ဃးလၢပကတဲမးနၤ, တံၤက့ၢ်ပၢ်န့ၣ် တဲထီၣ်ဒ်လဲၣ်နၤ ဖးက့ၢ်ပၢ်န့ၣ်, အါ ပှၤဖုအ့သ့း လူၤဘီသိၣ် ဘီသိၣ်ဒ်နဘုၣ်အီၤဧါ မ့တမ့ၢ်န့ၣ် ဟဲက့ၤကံၣ်လိာ်ဖဲလီၤအံၤ, ဘီသိၣ်ခီၣ်လီၢ်ဒီးဘီသိၣ်အသူအံၤလီၢ်န့ၣ် ပလူၤကတၢၢ်လံထံၣ်က့ၤလၢပှၤကညီခီၣ်လီၢ်နၤ, ဖုအ့သ့းတပၢ်တဲထီၣ်ဒ်လဲၣ်န့ၣ် ဖဲသးဆ့ၣ်နီၤအါထိးစံးတယါမ့ၢ်ကီးဒုးသးထံၣ်လီၤ, ဘီသိၣ်ဒ်နီၤ ခီဖျိလၢအီၣ်ဝဲညီဒ်သိးတၢ်ဒဲးဘးတုၤအိၣ်အဃိန့ၣ်, အဝဲစံၣ်တစံၣ်ဖးယံာ်လံ နသူဒုးလူၤဒုးတၢ်ဆၢကတီၢ်တအိၣ်လၢၤဘၣ်, နသူမ့ၢ်ထံၣ်နသုကထံၣ်လၢအသံလီၤမ့ၢ်နီၤ, အဝဲသးဒုးသးအိၣ်သံပူၤပှၢ်ပူၤဒီးသးဃုဝဲတၢ်ဂ့ၤတၢ်ဝါ, ခံမံၤတမံၤန့ၣ်ဒီး သးဝဲသးမၤတၢ်လၢဖယါတယါလီၤမ့ၢ်နီၤ, အဝဲအံၤန့ၣ် နသုလူၤဒုးတၢ်ဆၢကတီၢ်တအိၣ်လၢၤဘၣ်ဒီးတချုးဒီးယံာ်ဝဲမ့ၢ်နီၤ, အဝဲသံက့ၤဝဲလၢကစၢ်ကျိးကစၢ်ကျါန့ၣ် သုဟဲဒၣ်လၢသံဒိၣ်ပှၢ်ဒိၣ်လၢမ့ၢ်နီၤ, ဘီသိၣ်ဒ်အံၤ တမ့ၢ်ဘီသိၣ်ကလီကလးဘၣ်ဒီး မ့ၢ်ဝဲဂဲၤဝဲဒၣ်ဘီသိၣ်တၢ်သ့တၢ်ဘၣ်လၢသံပူၤပှၢ်ပူၤ, ထံသူထံသးန့ၢ်ဘၣ်ဒီး အီၣ်ဘၣ်ပှၤကညီလီၤနီၤ, သနာ်က့နၤ ဘၣ်သ့ၣ်သ့ၣ်ကသံလံအဒုးတဲလီၤတံၢ်တဘၣ်အီၤမ့ၢ်နီၤ ဖုအ့သ့းတပၢ်န့ၣ်နၤ တဲဒၣ်န့ၣ်န့ၣ်နီၤ ခါတံၢ်တံၢ်လီၤဒီး တသီၣ်သဲဘၣ် ဆ့ၣ်နီၤဝဲဃဲဃဲဘိလီၤထံချီတခွးတဝဲ, ထံချီန့ၣ်မၤသးဘီဂီၤ ဘီဂီၤကဲ တကးဖိ တကးကံ အဲၣ်ဆ့ၣ်နီၤအိၣ်ဘှံးအိၣ်သါလၢအံၤ, အဝဲအံၤဘၣ်ဃးလၢတၢ်လီၢ်တၢ်ကျဲတကွဲးဒုး ဘီသိၣ်တအိၣ်လၢၤဘၣ်မ့ၢ်နီၤ, သနာ်က့ဘီသိၣ်ဒုး သးမ့ၢ်နဲၣ်သုလိၤလိၤနာ်က့သ့ၣ်န့ၣ် သုကထံၣ်အကၠိၣ်လီၤ, အဝဲကလၢာ်ဂီၤသုတၢ်ဆၢကတီၢ်လီၤမ့ၢ်နီၤ. ပှၤဖျဲန့ၢ်ဘၣ်ဖုအ့သ့းတပၢ်တဝဲ တဲကဒံတဲကဒါ တဲကဒံတဲကဒါလီၤနၤ, ပှၤမၤသးပကတဲမးနီၤ တဝီသးပှၢ်ဒီးတံၤကစၢၢ် ဒီးဖးက့ၢ်ပၢ်နီၤဒီး အဝဲဒၣ်နီၢ်ဝၣ်ဖီပၢ်ဒီး ပကတဲမးနီၤဖိဒိၣ်ဖးယုၢ်လၢ်နၢ်ကုဝဲလီၤလီၤယံလီၤတဝဲ အပှၤတၢ်အံၤဒီးမ့ၢ်ကလီၤတံၢ်ယၤဒီးဖါတံၢ်နီၤ ဖးယုၢ်လၢ်တဲဝဲ, အၢ လီၤတံၢ်လီၤသု ဖုအ့သ့းတပၢ်သုကိးကွၢ်မ့ၢ်အိၣ်တၢ်ယိယိပူၤနီၤနီၤ တဲဝဲဒၣ်တၢ်မ့ၢ်တၢ်တီလီၤသု. ကဲမ့ၢ်က့ၤဒီး တဲတမံၤဘၣ်တမံၤနီၤ အဝဲဒၣ်ဖုအ့သ့း, နနဲၣ်ပျးဝဲဒ်နီၤ ဘီသိၣ်တဒုအံၤ မ့ၢ်အကျိၤလဲၤစံၣ်ဖဲလဲၣ်မ့ၢ်နီၤ, ခံမံၤတမံၤဒီးန့ၣ် အဝဲဘၣ်ဃးလၢဘီသိၣ်ဒု ပအဲၣ်ဒိးထံၣ်ဝဲအထီၣ်အထါလီၤတံၢ်လီၤဆဲး, အဝဲမ့ၢ်သံတပှၢ်တၢၢ်မးန့ၣ် ပမ့ၢ်ဘၣ်လူၤဒီး ပတလူၤလၢၤဘၣ်မ့ၢ်နီၤ, အဝဲအံၤနဲၣ်ပျးဝဲမ့ၢ်နီၤ. ဖုအ့သ့းတပၢ်န့ၣ်နီၤ ပှၤတဘျီန့ၣ်နီၤ ဘံၣ်လီၤမဲာ်ဒ်သိးဆ့ၣ်နီၤအါထိးစံးတယါနီၤ အယိာ်ဝဲဒ်န့ၣ်တဝဲ အံၤ လဲၤလိၤလိၤအံၤ သုကထံၣ်ဝဲဒၣ်အသွံၣ်ကျိၤလီၤမ့ၢ်နီၤ. ပှၤတဘျီန့ၣ်နီၤ လဲၤလံ ပာ်ထီၣ်လိာ်သးခံနၤဧၢတဝဲ ပှၤမၤသးလီၢ်ခံဒုး ကွၢ်ဟုၣ်ပၠးဖုအ့သ့းတဘျီဘျီဒီးယံတဝဲ တဘျီန့ၣ် ပာ်ပာ်လီၤထံၣ်ဘီသိၣ်ခီၣ်လီၢ်တၢ်သွံၣ်လီၢ်န့ၣ်တဝဲ, မ့ၢ်ကိးဒုးတမ့ၢ်ဘီသိၣ်ခီၣ်လီၢ်လီၤမ့ၢ်နီၤ ကဲထီၣ်ပှၤကညီခီၣ်လီၢ် ခဲအံၤဒုးဘၣ်လၢဘီသိၣ်ခီၣ်လီၢ်ဒီး ပှၤတဝီသးပှၢ်န့ၣ် လီၤဆိကမိၣ်ဆိကမးဒီး ထံၣ်ယၤတဘၣ်မ့ၢ်နီၤ, ဆိကမိၣ်လၢသးပူၤလီၢ်တတဲအီၤမ့ၢ်နီၤ, မ့ၢ်ပှၤကညီခီၣ်လီၢ်ဂၤဘၣ်ကလီဖုအ့သ့းဧါ တဲလီၤတံၢ်တဘၣ်နီၤ လဲၤဝဲဆူညါတကုာ်ဘျီန့ၣ်တဝဲ ပှၤနၢ်ဟူလၢတၢ်ကသါသီၣ်တခါတဝဲ, တၢ်ကသါသီၣ်မး စိအံၤ စိအံၤ စိအံၤနီၤ တၢ်ကသါလီၤဂာ်ဒ်သိး တၢ်ဖိတၢ်လံၤနီၤ ကသံခါအံၤခါအံၤ ဂုၤကသါဒ်န့ၣ်တဝဲ ပှၤဖဲသ့ၣ်ဖးဒိၣ်ခိၣ်န့ၣ်ချၢန့ၣ် သ့ၣ်ဖးဒိၣ်ကျိၣ်ချၢနီၤ တၢ်ကသါတမံၤ တၢ်ကသါတမံၤ ဘၣ်ကလီဘီသိၣ်ဒ်န့ၣ် ဒုးတဲလီၤတံၢ်တဘၣ်မ့ၢ်နီၤ, တဲလီၤသးဘၣ်နၢ်ဘၣ်နၢ်နီၤ ပှၤတဘျီန့ၣ်ဒၣ် တရံးသ့ၣ်ခိၣ်ခီၣ်ထံးတဝဲ, တရံး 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 တဖျၢၣ်ထံၣ်ဝဲဘီသိၣ်ဒ်တဝဲ တၢ်ဆံးတစဲးဖိ ဒီးတမ့ၢ်ဘၣ်နၤ ဘီသိၣ်ဒ်သုကွၢ်မူမူနီၤ ပခးဒီးကျိဒီးဘၣ်ဘျုးထံၣ်ဒီးကျိလီၢ်တအိၣ်လဲၣ်နကွၢ်ဒံး, ကွၢ်ဝဲဘီသိၣ်ဒ်န့ၣ်နီၤ ကျိလီၢ်တအိၣ်ဘၣ်တဝဲ အိၣ်လၢတၢ်အ့ၣ်အကိာ်ဘိအလီၢ်ဒ်န့ၣ် ဘီသိၣ်န့ၣ်ဒ်သိးဘီသိၣ် ပကတဲမးနီၤ ဖးကနီဒ်သိးကဖးနံၤထီၣ်ကယီကယီဒ်န့ၣ်လီၤဝဲ, ပှၤတဖျၢၣ်ဖိနီၤ ကိးဘိလီၤ တၢ်အ့ၣ်ဖီနီၤ သွံၣ်န့ၣ်လီၤမၤရဲၣ်ရဲၣ်ရဲၣ်ဒီး ပှၤတဘျီန့ၣ်နီၤ ဘၣ်ဃးလၢ ထီၣ်သးပှၢ်ဖးက့ၤပၢ်ဒီး တံၤကစၢၢ်န့ၣ် ကွၢ်လီၤယၢ်ခီယၢ်ခီနၤ အပှၤဘီသိၣ်ဒု ပခးဘၣ်အီၤဒုတမ့ၢ်ဘၣ် ဘၣ်ကြီတၢ်အ့ၣ်အီၤတမံၤမံၤ တဲလီၤတံၢ်တဘၣ်ဘၣ်နၤဧၢ, အပှၤတဲဘၣ်အီၤ ကဲကဲ က့ၤကိးဃီလၢဖုအ့သံးအိၣ်ဒံးတဝဲ, ကဲနသုကျိအကျါန့ၣ်နီၤ ခးပိၢ်ထီၣ်က့ၤထံၣ်ခးသံကဘီသိၣ်ဒံး အကစၢ်ဘၣ်တူၢ်တၢ်ကီကီနးနးကျံၤကျံၤတဝဲ, တဘျီလၢအကျါတဂၤနီၤ ပညိၣ်လၢတီတီမဲာ်တူၢ်ဝဲန့ၣ် နပအိၣ်ထီၣ်ဝဲတထံၣ်တဝဲ, ပှၤဘီသိၣ်န့ၣ် မွဲနီၤယလီၤတဝဲ တဘျီကရီတံၤလီၤကျိတံၤလီၤဝၣ်နီၤ အိၣ်ခိးလိာ်သးလီၤန့ၣ် ဟဲက့ၤစးကွၢ်တၢ်နီၤ ဖဲပကတဲမၤနၤ အဝဲဒၣ်ဖုအ့သံးအလီၢ်တဝဲ, ဟဲက့ၤဝဲဘူးထီၣ်ဘူးထီၣ်ဘူးထီၣ်လီၤန့ၣ်နီၤ တထံၣ်လၢဖုအ့သံးတပၤလၢၤဘၣ်တဝဲ, ဖုအ့သံးတပၤလၢၤဘျီ, ပှၤလူၤကွၢ်ဒ်လူၤကွၢ်ကဒါနၤဧၢ ကတီပှဲၤအိၣ် ကဝဲဘိကပီၤဒုအိၣ်လီၤ ဖုအ့သံးတပၤလဲၤဖဲလဲၣ်တဲတဘၣ်ဝဲ ကဲကဲကဲ လူၤဃုခီလီၢ်ဒံး လူၤဃုခီလီၢ်ဒံးတဝဲ, ပှၤတဘျီန့ၣ်ဒီး တဲလိာ်သးဘၣ်နးဘၣ်နးနီၤ ပှၤတဖျၢၣ်ဝဲဒၣ်လူၤဃုဝဲဖုအ့သံးတပၤန့ၣ်ခီလီၢ်တဝဲ, လူၤဃု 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 လူၤဃုနာ်က့န့ၣ် ဃုဝဲတဘၣ်ဘၣ်နီၤ ဖုအ့သံးတပၤဒီးလီၤမၢ်ဖဲပၢၢ်ထီၣ်ဖဲခီလီၢ်ဃုတဘၣ်လဲၣ်နၤ, ဟးဃုနာ်က့န့ၣ် ဃုဝဲတဘၣ်လီၤန့ၣ် ကဲ အဝဲတနၤညါဒုးဘၣ်အိၣ်ခိးဖဲလီၤ ကဲ ပကသုးသးလၢအိၣ်ဒီးထံအိၣ်ဒီးနိ အိၣ်ဘှံးအိၣ်သါ ပကအီၣ်ဆူန့ၣ် ပဂံၢ်ပဘါလၢတၢ်ဖံးတၢ်ညၣ်လီၤ. အီၣ်ထံအီၣ်နိမတၤဘျီန့ၣ် အဝဲအံၤတၢ်တနၤညါအံၤ ပကဘၣ်အိၣ်ဝဲတဘူးတယံၤဝဲ ဖုအ့သံးတၢ်လီၢ်တၢ်ကျဲတအီၣ်အံၤ ပကသုးလိာ်သးလၢတၢ်ကပၤလိၤလၢန့ၣ်, ပအိၣ်နာ်က့န့ၣ် အိၣ်ဟီၣ်ခိၣ်လိၤတသ့ဘၣ် ကဘၣ်အိၣ်လၢသ့ၣ်ခံလီၤနီၤ. ပှၤတဲလိာ်သးဘၣ်နးဘၣ်နးနၤ ဃုထံဃုနိလံ တဂၤမးတသီၣ်ဘၣ်နၤဧၢ တၢ်လီၤတူာ်လီၤဆီဒ်န့ၣ်တဝဲ, တဘျီတဖျၢၣ်ဝဲထံၣ်ထံၣ်ဒီးယလီၤနီၤ အီၣ်ထံအီၣ်နိမတၤဖုအ့သံးထံ ပကတဲမၤနီၤ ကမျၢၢ်ဆူတမၤဝဲဘၣ်တဝဲ ပှၤထုးထီၣ်ဒီးထိးမံၤညၣ်မတၤနီၤ အီၣ်နီၢ်အီၣ်လိာ်သးနၤဧၢ ပှၤမၤသးအီၣ်လၢဖးညါ ဂံၢ်ဘါမၤသးဟဲပှဲၤထီၣ်ဖးဒိၣ်တဝဲ, အီၣ်ထံအီၣ်နိမတၤဝံၤ ကနၣ်ဒုး မုၢ်ဒုးဘူးကလီၤယဲၢ်ဘီဘီဒုး အဝဲတဖျၢၣ်ဖိဒုး မုၢ်ဟးထီၣ်ယလီၤ. ကဲ အဝဲဒုးပကထီၣ်လိၤလိၤခဲအံၤ တမၤကျဲဖဲပဟဲတဘိလၢၤဘၣ်တဝဲ တဘျီန့ၣ်နီၤ တရံးလံ ကွၢ်ကအိၣ်ကီးဖုအ့သံးတၢ်လီၢ်တၢ်ကျဲလၢအယံၤတဝဲ, တရံး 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 တရံးတဖျၢၣ်ဖိလီၤန့ၣ်နီၤ ပှၤဃုကွၢ်သ့ၣ်လံဝဲ, ဃုကွၢ်ဒီးသ့ၣ်လၢမၤသးပကတဲမၤနီၤ ထီၣ်ဒီးညီယံၤ လီၤဒီးညီယံၤတဝဲ, ကဲအဝဲအံၤ သ့ၣ်တခိၣ်အံၤ ပကအိၣ်တခိၣ်ဃီ တီၢ်ပြါသးတဂ့ၤ ပှၤတဘျီန့ၣ် ဝံၤဒီးထၢဖိမီၤဖိနီၤ ဝံၤဒီးကျိဒီးဝဲန့ၣ်ထီၣ်လီၤတဝဲ, တဘျီန့ၣ်ထီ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 ၣ်လၢသ့ၣ်ခံန့ၣ်နီၤ ပှၤမၤသးလၢသ့ၣ်ဒ့လၢအဒ့အါထီၣ်ယဲလီၤ ဒ့မ့ၢ်စှၤဒုးညီလီၤယဲဘၣ်တဝဲ, အိၣ်ကိးဝဲဃဲ ဃဲဃဲနၤ ပှၤတဘျီန့ၣ်နီၤ ဘၣ်ဃးလၢတဝီသးပှၢ်ဒီးကဲ ဘၣ်ဃးလၢအကျါဝံကွဲဘိကဒီး ဒီးဝံကွဲဘိအိၣ်ဝဲတဝီသးပှၢ်, ကဲ အီၣ်မီၤထူတဖၢတဘၣ်နီတမံၤဘၣ် တဝီသးပှၢ်လူၤကွၢ်တၢ်ကဒံ လူၤကွၢ်တၢ်ကဒါနီၤ ပှၤဘၣ်ဃးလၢတၢ်ဖိလံၤဖိဃၣ်ကိးဒီးယဲလီၤ ဒီးဘၣ်ဃးလၢတံၤဖးက့ၤပၢ်ဒီး နီၢ်ဝၣ်ဖီပၢ်ကသ့ၣ်ညါဝဲလီၤ တဝီသးပှၢ်ဒုးဘၣ်ဒီးပူၤကလဲာ်ညါမီၤဆိတဂၤ ယဲဒုးတဲလီၤတံၢ်တဘၣ်အီၤဘၣ်နီၤ, ဘၣ်မနုၤကလဲၣ် လၢမုၢ်နၤကီၢ်ဒီးသ့ၣ်ခီၣ်ထံးဝၣ်ခီၣ်ထံးသ့ၣ်ဒ့လိာ်တၢ်ဖိလံၤဖိဃၣ်မ့ၢ်ကိးလၢတၢ်သူၣ်ဖှံသးဖှံန့ၣ် တၢ်အၢတၢ်သီအစိကမီၤတဟဲဘၣ်မးနီၤ အီၣ်မီၤထူမီၤကွၢ်ဆ့ၣ်နီၤတဲတကိးလၢသ့လီၤတဝဲ တဘျီန့ၣ်နီၤ အီၣ်ဝဲမီၤထူမီၤခွါနီၤ တဘျီတဲတကိးဒၣ်နံၤဒူ နံၤဒူနံၤဒူနီၤ ပှၤတဖျၢၣ်ဖိတၢ်ဖိလံၤဖိဃၣ်နီၤ ကိးလီၤမၢ်ပူၤဘ့ၣ်ပူၤဘ့ၣ်တဝဲ, ပှၤတဘျီတဝီသးပှၢ်တဲထီၣ်ကဲကဲကဲ ပဟံးက့ၤမ့ၣ်အူဖးဆါခဲလၢာ်လီၤ, သနာ်က့မီၤထူမီၤကျိဒုးတလိၣ်မၤလီၤပ့ၤမးသုအီၣ်သ့လီၤမးနီၤ, မၤလီၤပ့ၤဝဲကၠိဝဲဘိတဘိခံဘိန့ၣ်ကဲလီၤ တဘျီန့ၣ် အဝဲသ့ၣ်န့ၣ်မၤလီၤပ့ၤဝဲနီၤ ကၠိဝဲဘိမတၤဝံၤနီၤ တဘျီန့ၣ် ဆ့ၣ်နီၤအိၣ်ခိးလီၤတဝဲ, အိၣ်ခိး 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 အိၣ်ခိးလီၤန့ၣ် ဒီးပှၤကွၢ်ကၠိဃီဖုသ့ၣ်ကၠိဝဲဘိန့ၣ်ကပီၤ တၢ်မၤသးသံဒိၣ်ပှၢ်ဒိၣ်န့ၣ်ဒီးကပီၤ ပံလ့လ့ ပံလ့လ့ဒ်န့ၣ်တဝဲ အိၣ်ခိးက့ၤဝဲတဖျၢၣ်ဖိနၤ ပှၤမၤသးနၢ်ကုလဲၣ်တယၢတယၢတယၢတဝဲ, ပှၤတဝီသးပှၢ်န့ၣ် တူၢ်ဘၣ်တၢ်တမံၤနီၤ တၢ်ဘှ့ၣ်ဘှ့ၣ် တၢ်ဘှ့ၣ်ခါဘှ့ၣ်လၢပကတဲမးနီၤ ခိၣ်ကဖီနးကဖီ တၢ်ဘှ့ၣ်လၢကၠူကံၢ်ထီၣ်ဒ်န့ၣ်တဝဲ, တဝီသးပှၢ်န့ၣ်သံကွၢ်သံဒိးထီၣ်ဝဲနီၤ ဘၣ်ဃးလၢဒိၣ်ဖုသ့ၣ်တဖၣ်န့ၣ်နီၤ ဖးက့ၤပၢ်မ့ၢ်ဂ့ၤနီၤ ဒီးပကတဲမးနၤ နီၢ်ဝၣ်ဖီပၢ်ဒီးအဖိဒိၣ်ခွါ ပကတဲမးနၤ ဖးယုၢ်လါမ့ၢ်ဂ့ၤ, မ့ၢ်သုကၠူကံၢ်ထီၣ်ဒီး ပကတဲမးနီၤ သုခိၣ်ကဖီယၤ တၢ်ဘှ့ၣ်ဒိၣ်ထီၣ်လံတဝဲ ကၠူကံၢ်ထီၣ်ခိၣ်ကဖီဒုးအိၣ် ကယီကယီက့ၤမ့ၢ်သံဒိၣ်ပှၢ်ဒိၣ်က့ၤ တဝီသးပှၢ်တဝဲ, ပှၤမၤသးတဖျၢၣ်ဖိလၢ သံခိၣ်ကၠီဝၣ်ခိၣ်ကၠီန့ၣ်နီၤ ကလံၤန့ၣ်အူထီၣ်ကဖီ ကဖီဖီလီၤန့ၣ်တဝဲ, ပှၤတၢ်မံတၢ်ဂ့ၤဂၤန့ၣ်အိၣ်ဖဲလဲၣ်ဒုးတဲတဘၣ်ဘၣ်, တဝဲ ပှၤဘူၣ်သးမံ ဘူၣ်သးမံတဝဲ, ပှၤတဘျီန့ၣ်နီၤ ဘၣ်ဃးလၢတဝီသးပှၢ်န့ၣ် ထံသူၣ်ထံသးန့ၣ်လၢၤဘၣ် ဘူၣ်သးမံဒီးဘူၣ်သးမံလီၤဝဲ ပှၤဘူၣ်သးမံဂၤထံၣ်ယၤတဘၣ်လၢၤလဲၣ် ဘၣ်မံညီဒီးဖံးယါဝဲသု ခဲန့ၣ်နီၤ ဘၣ်ဃးလၢဖါကံၢ်ပၢ်ဒီး နီၢ်ဝါဖီပၢ်န့ၣ် တဲဝဲဒိၣ်ဖုဧၢ မ့ၢ်ဘူၣ်သးမံမံအီၤ ပကအိၣ်ခိးတၢ်မးနီၤ နမံ မ့ၢ်ဘျဲဒီးပကိးက့ၤထၢၣ်လီၤ နအိၣ်ခိးက့ၤတၢ်ဝံၤလီၤ အပှၤဘၣ်မၤဒ်န့ၣ်ဒိၣ်ဖုတဝဲ တဝီသးပှၢ်န့ၣ် ကွၢ်ဟုၣ်က့ၤဝဲလၢ ပကတဲမးနီၤ အဝဲဒၣ်တဝီသးပှၢ် ပကတဲမးအကပၤနီၤ ဒ်သိးပကတဲမးနၤ တံၤကစၢၢ် ဒိၣ်ဖုတဂၤခံဂၤဒုးဘၣ်ဃးဝဲလဲၣ် ကၢတံၢ်ထဲကူဒီးသ့ၣ်ကပၤလိၤန့ၣ် ကသါကြီကြီနီၤ ဘံၣ်က့ၤက့ၤ ဘံၣ်က့ၤက့ၤန့ၣ် ပှၤဒီဒီနံၤတအိၣ်ဘှံးအိၣ်သါဝဲယါဒုး ထီၣ်သံခံဒီးတၢ်ဘှ့ၣ်ယါဒီးအီၣ်ပယါတၢ်ယါန့ၣ် ဘၣ်နီၢ်နၢ်ကုဘိလီၤဒီးယ့ၢ်လီၤတၢ်တဲဝဲ တဘျီန့ၣ်နီၤ ခဲန့ၣ်ဘၣ်ဃးလၢဖါကံၢ်ပၢ်န့ၣ်နၤ ထုးထီၣ်ဝဲလၢအတၢ်သူသူတလိၣ်နၤဧၢ ဂ့ၤဂီၤကမိၣ်ဝဲတဝဲ ဂ့ၤဂီၤကမိၣ်လီၤန့ၣ်နီၤ ကွၢ်ဃီၤဝဲတံၤ ပကတဲမးနီၤကစၢၢ်န့ၣ် ကဲဒိၣ်ဖုဧၢ အီၣ်န့ၢ်တစဲးအီၤတခါအံၤ အီၣ်တစဲးလီၤန့ၣ် အီၣ်လီၤထံမးနီၤ မၤသးကခါတစဲးဖိတဝဲ တၢ်သ့ၣ်တဖၣ်အံၤ ဘၣ်ဃးလၢတၢ်မၤကဒါတမဲာ်မ့ၢ်ဂ့ၤနီၤ ပှၤဘၣ်ဃးလၢပကတဲမးနၤ အဝဲဒၣ်ဒ်သိးပှၤမၤတၢ်သ့တၢ်ဘၣ်နီၤ ဒ်သိးသံဒိၣ်ပှၢ်ဒိၣ် ဒ်သိးတၢ်လီန့ၢ်နၤ ဒ်သိးတၢ်မၤမံနၤမ့ၢ်ဂ့ၤန့ၣ် တအိၣ်လၢၤဘၣ်မးနီၤ ပှၤဘၣ်ဃးလၢတံၤကစၢၢ်န့ၣ်နီၤ ကွၢ်ခိၣ်ကွၢ်နၢ်ကနၣ်ယၢ်ဃီယၢ်ဃီ အပှၤမံလီၤယ့ၢ်ဒိၣ်ဖုဒၣ်အံၤ ဘၣ်စၢ်ပယၤတစဲးဖိတဝဲ ကအိၣ်လီၤန့ၢ်ဝဲဖဲ ပကတဲမးနီၤ တံၤ ဖါကံၢ်ပၢ်နီၤ အစုညါသးပူၤန့ၣ်တစဲးဝဲယ့ၢ် အီၣ်လီၤဝဲတၢ်မၤသးခါခါတဝဲ အီၣ်လီၤဝဲထံကြီကြီကြီလီၤန့ၣ်တဝဲ အပှၤမံလီၤယ့ၢ်နၤဧၢ ပှၤတဲထီၣ်တၢ်တကတၢၢ်ဒံးဘၣ်န့ၣ်တဝဲ ဖါကံၢ်ပၢ်ဒီး ပကတဲမးနီၤ နီၢ်ဝါဖီပၢ် ဒီးပကတဲမးနၤ တံၤကစၢၢ်ဒီးအဝဲဒၣ်ဖါယုၢ်လါန့ၣ်တဝဲ ကွၢ်လီၤဝဲဘီသိၣ်တဒုပြံဘၣ် မဲာ်သၣ်ဂီၤအိၣ်တဝဲ ခံမံၤတမံၤဒီးန့ၣ် ဒီးပှၤဘၣ်ဃးလၢပကတဲမးနၤ ဒိၣ်ဖုအကျါတဂၤ ပှၤမၤသးဒ်သိးပကတဲမးနၤ မံနီၣ်လိာ်သးပူၤထံၣ်ပူၤထံၣ်တဝဲ ပှၤမံနီၣ်သးပူၤထံၣ်ပူၤထံၣ်နၤဧၢ မၤသးတၢ်ခီၣ်လီၢ်သီၣ်ကဒၢကဒၢကဒၢ အကစၢ်ကၠီၣ်ထီၣ်မဲာ်လီၤန့ၣ်ဒီး မ့မ့ၢ်လၢအဂီၢ်န့ၣ် ကွၢ်လီၤဝဲန့ၣ် မ့ၢ်အဖုအသံးတပၤဟဲကၠီၤဒီးအိၣ်ဆီကြီဖျၢၣ်တဝဲ ဒိၣ်ဖု ဖု ဖု ဖုအ့သ့ၣ်မုၢ်, ပှၤဖါကံၢ်ပၢ်န့ၣ် ပဲာ်ကထးခိၣ်ဃဲ, သီသဲတဂ့ၤ သီသဲတဂ့ၤ ဒိၣ်ဖု, အဝဲသုးဖိသၣ်မံမံလီၤတဘၣ်နီတမံၤဘၣ်, တမ့ၢ်ဖုအ့သ့ၣ်ဘၣ် ဘီသိၣ်တဝဲ, ဘီသိၣ်လီၤယလဲၣ် ဖုအ့သ့ၣ်, အလၢသီသဲတဂ့ၤ, ပှၤတဘျီန့ၣ်နီၤ တံၤကစၢၢ်နီၤ ဟဲသုးဘိသးအိၣ်ဃဲ ဒိၣ်ဖုသဲတဂ့ၤသု, ပှၤခးဘီသိၣ်ဝံနါဒုဒံး, ဘီသိၣ်ဝံနါတဒုဃီဖဲ တၢ်တဒုန့ၣ် အဒိးတဲလီၤတံၢ်တဘၣ်ဝဲနၤ ပှၤဟဲဝဲဘူးထီၣ် ဘူးထီၣ် ဘူးထီၣ်န့ၣ်နီၤ အကညီၤသီၣ်ရုၢ်ရုၢ်န့ၣ်တဝဲ, မ့မ့ၢ်လၢပကတဲမးနီၤ ဒိၣ်ဖုတဂၤအဂီၢ်န့ၣ်နီၤ, တကးဖိ ဖဲလဲၣ်သုဒၣ်အံၤ ဒီးလ့ၣ်လိၤလ့ၣ်ထီၣ်ဒီးက့ၤအိၣ်တကိးဝဲယံၤမး, လ့ၣ်အါထိးစံးတယါမတၤဝံၤလံ, အိၣ်တဂၤလီၤတၢ်ဘှ့ၣ်တၢ်ဘှီၣ်ဒ်န့ၣ်တဝဲ တဘျီန့ၣ်နီၤ ဒိၣ်ဖုတဂၤနၤ တတဲအီၤတၢ်ဒံးဘၣ်န့ၣ်တဝဲ, ဖါကံၢ်ပၢ်နီၢ်ဝါဖီပၢ်ဒီး ဖါယုၢ်လါဒီးတံၤကစၢၢ်န့ၣ် ဂီၤလီၤကျိန့ၣ် ပာ်အိၣ်ထီၣ်လံ မၤလီၤယလီၤ မဲာ်ချံဂီၤဂီၤခံတိၣ်ကဆိးန့ၣ် တဖျဲအဝဲတၢ်ဒီးသံခီၣ်ထံးဘိဘိဒ်န့ၣ်လီၤန့ၣ် နပှၤထိလီၤခိၣ်လိၤလိၤဖဲအလီၢ်န့ၣ်က့ၤကံၣ်လီၤဝဲ, ပှၤခဲန့ၣ်မးန့ၣ် ဒိၣ်ဖုဂၤန့ၣ်ဖုးမၤဆၢဖုးအံၤ ဒီးယလီၤကလီၤ ပှၤခးအိၣ်ဆီကြီဒီး ကဲထီၣ်လၢဘီသိၣ်ဒုယလီၤ ဝဲစုတနီၤခိၣ်တနီၤခိၣ်ဖီထီၣ်လၢာ်ဘျီတဝဲ တဘျီန့ၣ်နီၤ က့ၤကံၣ်ကီးပသးအိၣ်ဝဲန့ၣ် ငီၤငါ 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 ပှၤလူၤကျါတမှံလူၤကျါကၠီၤကျီတၢ်တဖျဲဖိလီၤယံၤတဝဲ, ပှၤတဘျီန့ၣ်နီၤ အိၣ်မးဘှ့ၣ်ယုၢ်လၢ်တဝဲ, သံလံသု, ဘၣ်ဃးလၢတံၤကစၢၢ်တဲနီၣ်ဝဲ, တဘျီယတၢ်မၤမွဲလံ ပှၤတဘျီတဝီသးပှၢ်ဒီးဒိၣ်ဖုမံခံဂၤနီၤလီၤယလီၤ ဟ့ၣ်ဘူးကလီၤတဲအီၤဒိၣ်ဖုဖဲလဲၣ်သုခးဘီသိၣ်ဧါဒီး, ခးဘီသိၣ်ဝဲနၤဧၢ ဖုအ့သ့ၣ်တပၤန့ၣ်လီၤနၤဧၢ, အ့ဟ့ၣ်မံၤဧါဒီး ပှၤတဘျီတဝီသးပှၢ်န့ၣ်နီၤ ပာ်ညိၣ်ဃီလိၤလိၤ ဖဲဘုအ့သ့ၣ်တၢ်လီၢ်နၤဧၢ အိၣ်ဆီကြီကပီၤကဘၢဘၢန့ၣ် ပာ်အိၣ်ယၤထံၣ်လီၤတဝဲ ပှၤဒွဲၣ်ထီၣ်အိၣ်ဆီကြီ ဒွဲၣ်ထီၣ်အိၣ်ဆီကြီနၤ ပှၤတဘျီန့ၣ် ဒွဲၣ်ထီၣ်အိၣ်ဆီကြီဝဲလဲၣ်ဒီး ကဝဲဘိန့ၣ် ကရီတံၤလီၤကျိတံၤလီၤဝဲမတၤဝံၤဆ့ၣ်နီၤအိၣ်ခိးတၢ်ဃဲနၤ, ကဲကဲမၤကဲအါထီၣ် ကဝဲဘိနီတဘိခံဘိလီၤနၤ, ပှၤတဘျီနီၤ တံၤကစၢၢ်န့ၣ် ထုးထီၣ်ယလီၤထၢၣ်ပူၤန့ၣ် ကဝဲဘိဖဲတပျၢ်သဲးဒူၣ်န့ၣ်တဝဲ ထုးထီၣ်ဒွဲၣ်ဝဲဆီလီၤသံကပၤလိၤကၢတၢ်အံၤဝဲဒီးသံဂံၢ်ဝါဂံၢ်ဝဲန့ၣ်နၤဧၢ, ပှၤကပီၤပြုၢ်ပာ်သံတခိၣ်န့ၣ်ဝဲ ပှၤဆ့ၣ်နီၤတဲသကိးတၢ်တဂၤ တဂၤတဂၤနၤ, ဘၣ်ထီၣ်ဒုးမွဲလံဒိၣ်ဖု, ပှၤ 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 ပှၤသးမံမီၢ်လၢဖုအ့သ့ၣ်တပၤနၤ, ပြံဘၣ်ဖုအ့သ့ၣ်တပၤန့ၣ်နၤဧၢ, နီၢ်ဖးဒိၣ်ဖးထီ ဒီးမဲာ်သၣ်ဂီၤအိၣ်န့ၣ်တဝဲ, ဒီးနၢ်ဟူလၢသုကျိပိလီၤဒီး ဆိကမိၣ်ဒီးတၢ်မံမီၢ်ဒီးသုခးဘီသိၣ်လီၤတံၢ်လံတဝဲ, ပှၤတဘျီန့ၣ်ဒီး ဖးက့ၤပာ်ကနၣ်ယၤခီယၤခီ သးဒိၣ်ပူၤတဝီသးပှၢ်ပဒီပုၢ်ဝဲၢ်လၢညါဒုး မိၢ်ဆိကမိၣ်နီတဂၤဒီးယ့ၢ်လီၤနီၤ. တဘျီန့ၣ်နီၤ ပှၤတၢ်လီၤတူၢ်လီၤဆီနီတမံၤလၢၤဘၣ်တဲဝဲ, စးထီၣ်ဖဲပကတဲမးနီၤ ခးဝဲဘီသိၣ်န့ၣ်ဝံၤလီၢ်ခံလီၤန့ၣ်တဲဝဲ, တၢ်တကဲထီၣ်သးနီတမံၤဘၣ် လီၤတူၢ်လီၤဆီဒီးတအိၣ်နီတမံၤလီၤယီၢ်တဲဝဲ. ဆ့ၣ်နီၤအိၣ်ခိးက့ၤတၢ်ဒီးဖၠါဖိလီၤန့ၣ်နီၤ ဆၣ်ကဆီဘီထီၣ်ကလီၤမုၢ်လံ ကဲကဲကဲ ဘၣ်မံလီၤဘၣ်မံလီၤတဲဝဲ. တဘျီန့ၣ်မး ပ့ၤက့ၤဝဲကၠွဲဘိနီၤ တဘျီန့ၣ်ဒၣ် ဖီဟူတၢ်အံၤလီၤသး ကၢတၢ်အံၤဒီးထၢၣ်ပျံၤဒီးထဲကိးဒၣ်န့ၣ် မ့ၢ်ဒ်သိး ဘျါမံသ့ၣ်ခံဝၣ်ခံဒ်လီၤတဲဝဲ. ပှၤမံမံမံနီၤ ပှၤတစ့ဖိနီၤ တံၤကစၢၢ်န့ၣ် ကၠီထီၣ်မဲာ်ကယီ ကယီကယီနၤဧၢ, ဟ့ၣ် မုၢ်ဝါလံမုၢ် ပှၤဘျီတံၤကစၢၢ်န့ၣ် ကိးဝဲသကိးဒီးယီၢ်လီၤတဲဝဲ. ကိးကဲထၢက့ၤဝဲနီၤ ဖးက့ၤပာ်ဒီး နီၢ်ဝါဖီပာ်ဒီး ဖးယူၢ်လါနီၤ ကိးကဲထၢဝဲ တုၤလၢတၢ်ဂဲၤထၢလီၤန့ၣ် ခဲန့ၣ်နီၤ တဝီသးပှၢ်ဒီး အဝဲဒၣ်ဖးက့ၤပာ်တဲဝဲကဲ အိၣ်ခိးစံၣ်လီၤဒီးတဂ့ၤအီၤ သုကွၢ်ကွၢ်တဘျီဖိ ထံၣ်လီၤခီၣ်ထံးတဂ့ၤဒီးဘၣ်အီၤ တၢ်ပလီၢ်ဂ့ၤန့ၣ် တၢ်အူန့ၣ်ဝံၤလီၤ. ပှၤတဘျီန့ၣ် အိၣ်ခိး အိၣ်ခိး အိၣ်ခိးတုၤလၢသ့ၣ်ဒ့ဝၣ်ဒ့သ့ၣ်ခီၣ်ထံးသ့ၣ်လၣ်အူဝၣ်လၣ်အူနီၤ နကွၢ်လီၤဒုး ထံၣ်ဂ့ၤဖျိဖျိဖျါဖျါလီၤန့ၣ်တဲဝဲ. ကဲ အဝဲဒုး တၢ်ဆၢကတီၢ်လၢပဂီၢ်ဒုးဂ့ၤလီၤ ပကစံၣ်လီၤလီၤတဲဝဲ. တဘျီန့ၣ်ဒီး တဲလိာ်သးဘၣ်နၤဘၣ်နၤနၤ ဖိလီၤဝဲသ့ၣ်န့ၣ် ရီရီရီတဂၤဝံၤတဂၤ တဂၤဝံၤတဂၤလီၤန့ၣ် ကွၢ်လီၤမနၤဂၤဖဲဖုအ့သ့ၣ်တပၤဟဲကွၢ်တၢ်ဖဲသ့ၣ်ခီၣ်ထံးန့ၣ် တၢ်သ့ၣ်လီၤဖဲန့ၣ်စှၤဘၣ်တဲဝဲ. ပှၤတဘျီန့ၣ် ဖီထီၣ်ကျိဘၢပိာ်ထီၣ်ဝဲ ပိာ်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 တဖျဲးဖိလီၤန့ၣ် ဖုမးဆၢဖုတဲဝဲ. ထံၣ်ဝဲမတၤလဲၣ်န့ၣ် ထံၣ်ဝဲဒၣ်ဖုသးပှၢ်လၢညါဝဲသ့ၣ်လူၤဝဲနီၤ တၢ်ကဲထီၣ်ဘီသိၣ်နၤဧၢ. သနာ်က့န့ၣ် အလိၤန့ၣ်နီၤ အိၣ်ဒီးဖုအ့သ့ၣ်တၢ်ဘီတကုာ်တဲဝဲဒၣ်. သနာ်က့အဃိသတးဃံန့ၣ်နီၤ ကဲဝဲဒၣ်ပှၤကညီလီၤ အမဲာ်သၣ်လီၤဂာ်ဘီသိၣ်မဲာ်လီၤစဲၤဖးထီတဲဝဲ. အစုအခီၣ်န့ၣ်နီၤ လီၤဂာ်ဝဲပှၤကညီကယီယီလီၤဂာ်ဒိၣ်လၢဘီသိၣ်တဲဝဲ. ပှၤခံတကုာ်ဒုးဘီသိၣ်တကုာ်ဃီတဲဝဲ ပှၤမဲာ်ဖးထီတဲဝဲ. ဒီးကတီၤပှဲၤဖျၢၣ်နီၤဒီး ကဝဲဘိန့ၣ်ကပီၤက့ၤဝဲ အိၣ်တ့ၢ်က့ၤတကုာ်ဖိလီၤဒ်န့ၣ်တဲဝဲ. တဘျီန့ၣ်တဝီသးပှၢ်န့ၣ်နၤ သံကွၢ်သံဒိးဝဲဘၣ်ဃးလၢဖးက့ၤပာ်န့ၣ်နၤ အါ ပှၤဒိၣ်ဖုက့ၤပာ်ထံၣ်ဘၣ်ဘျီယၤဒီး တၢ်သ့ၣ်တဖၣ်အံၤဒုး ယတထံၣ်ဘၣ်ကရီဘၣ်နၤ နၢ်ဟူတနၢ်ဟူလၢသးဖုဒုးတဲပျးက့ၤ. ပှၤသ့ၣ်တဖၣ်အံၤန့ၣ်နီၤ အဝဲသ့ၣ်ဂဲၤတၢ်ဒ်အံၤ အဝဲသ့ၣ်တထ့သူၣ်ထ့သးန့ၢ်ဘၣ်မ့ၢ်နီၤ တၢ်လၢဘီသိၣ်ကဲတၢ်တၢ်အၢတၢ်သီ သနာ်က့တုၤလၢနမ့ၢ်အီၣ်ပှၤကညီလီၤန့ၣ် တၢ်သ့ၣ်တဖၣ်ကဲထီၣ်သးဒ်အံၤလီၤနီၤ ကသံဆူၣ်ကသံကၠီဝဲလီၤ. နမ့ၢ်တနၢ်ပၢၢ်အနံၤဘၣ်ဒုးကအီၣ်နၤလီၤမ့ၢ်နီၤ. ပှၤ ပဟဲဒၣ်ဒုးပတၢ်ဘူၣ်တၢ်ကၣ်ဂ့ၤလီၤ တၢ်ဘူၣ်တၢ်ကၣ်မ့ၢ်တဂ့ၤတညီဘၣ် လွဲန့ၢ်ပှၤကွဲန့ၢ်ပှၤဒုးပကဲထီၣ်ဆၣ်အီၣ်ခဲလၢာ်လီၤနၤ. ပှၤလူၤကွၢ်စးတရံးမ့ၢ်န့ၣ် ဝးဝးဝးလီၤန့ၣ် တဖျဲဝဲကလံၤတဲာ်လီၤတၢ်ဖဲ လံခါလၢ်တၢ်ကတီၢ်ထံးန့ၣ် တၢ်နၢအုၣ်ထီၣ်လံတဲဝဲ. တၢ်နၢအုၣ်ထီၣ်တခါမုၢ် ပှၤနွံဂၤန့ၣ်နီၤ ကနၣ်ဒၣ်ယၤခီယၤခီနၤဧၢ တၢ်နၢအုၣ်ဂၤအံၤ မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ နၢအုၣ်ဒုးတလီၤဂာ်တၢ်ဖိတၢ်လံၤသ့ၣ်အုၣ်ဘၣ်. ကဲကဲ ပကပိာ်ကွၢ်တၢ်နၢအုၣ်ကျိၤဂၤဒ်နၤဧၢ. ပှၤပိာ်ဝဲဒၣ်ဖံအဖိသၣ်ဘုလါမိၢ်ဒံၣ်နီၤ အဃိသတးဃံဂီၤဂီၤသ့ၣ်တဖၣ်န့ၣ်နၤ ယူၤသီၣ်ဒိၣ်မးဒ်သ့ၣ်တဖၣ်န့ၣ် ပှၤယူၤသီၣ်မးဝါ ဝါဝါဝါ ပှၤဖံအဖိနီၤ လဲၤဝဲဘူးထီၣ်ဘူးထီၣ်နၤ ထံၣ်ဝဲဘီသိၣ်ခီၣ်လီၢ်န့ၣ်ဝဲ ထံၣ်ဝဲဘီသိၣ်ခီၣ်လီၢ်ကွၢ်ဃီၤဝဲဒၣ်လၢ ပကတဲမးနီၤ သးဘုလါမိၢ်ဒံၣ်ယူၤသီၣ်ဝါဝါန့ၣ် ဖုမးဆၢဖုတဲဝဲ. ပှၤဃံတကကဝါဟးအိၣ်တ့ၢ်ဝဲညၣ်အဘုအဘီနီၤ သးဘုလါနၤဧၢ ဒီးလၢၢ်ဖိတဖျၢၣ်ခံဖျၢၣ်တဲဝဲ. ကွၢ်ဝဲမူမူနီၢ်နီၢ်န့ၣ်နီၤ ပှၤကၠိၣ်နီၤ ဘၣ်ဃးလၢအဃံန့ၣ် အိၣ်မနုၤသၢကုာ်တဲဝဲ. ခဲန့ၣ်နၤ တဝီသးပှၢ်ဒီး ဖးက့ၤပာ်နီၤ နီၢ်ဝါဖီပာ်န့ၣ် ထံၣ်ယၤဘၣ်လံနီၤ ဒီးအဝဲဒၣ်တံၤကစၢၢ်န့ၣ် အဝဲဝၤကၠိၣ်သၢကုာ်အံၤ တမ့ၢ်ပှၤဂုၤပှၤဂၤကၠိၣ်ဘၣ်မ့ၢ်နီၤ ကဘၣ်မ့ၢ်ဖဲ ပသကိးသၢဂၤနၤဖဲ အဝဲကွဲန့ၢ်ဝဲလွဲန့ၢ်ဝဲသၢဂၤကၠိၣ်လီၤ. ကဲကဲကဲ မၤတဘၣ်ဘၣ် အဝဲကဘၣ်ကုၢ်ထီၣ်က့ၤလီၤ ဘၣ်မနုၤဃိလဲၣ်. အဝဲပူၤကွံာ်လၢညါကဲဝဲသရၣ်ဖးဒိၣ်ဒီတဂၤညါ ဘၣ်ဃးလၢဘီသိၣ်တဒုမ့ၢ်နီၤ ခီဖျိလၢသူဝဲနၤဧၢ ကျဲကမၣ်န့ၢ်အီၤဘျီန့ၣ် ကဲထီၣ်သးဒ်အံၤလီၤ. ပှၤပာ်လီၤဝဲထၢၣ်ဖိမီၤဖိဒီးကျိဒီးဝါဃုသ့ၣ်မုၢ်ဃိဝါလံတဲဝဲ. ပှၤဖဲတၢ်ကတီၢ်ထံးန့ၣ်နၤ ပှၤသံဒိၣ်ပှၢ်ဒိၣ်ဒုးသ့ၣ်မုၢ်ဃိဝါဒုးပိာ်လီၤယလီၤတဲဝဲ. ပှၤကျီယီၤကျီယီၤကျီယီၤတၢၢ်လီၤနီၤ ပာ်ထီၣ်ဝဲဘီသိၣ်ဒီး ဖုအ့သ့ၣ်တကဲးကဲး ဘီသိၣ်တကဲးကဲးနၤ ကၠိၣ်န့ၣ်တဲဝဲ ပာ်ဝဲသ့ၣ်မုၢ်ဃိန့ၣ် ဒွဲၣ်ထီၣ်တဲဝဲ. ဒွဲၣ်ထီၣ်ဃုာ်ဒီး ကၠွဲဘိတကတီၤပှဲၤသ့ၣ်မတၤလၢာ်ပျီတဲဝဲ. တုၤလၢဒွဲၣ်ထီၣ်ဝဲလၢာ်နီၤ မ့ၢ်အူသ့ၣ်မုၢ်သ့ၣ်မတၤတလၢာ်ဒံးဘၣ် ကအုထီၣ်လၢာ်က့ၤဝဲတကိးသၢဂၤကၠိၣ်အဃံလီၤန့ၣ်နီၤ. ပှၤ မုၢ်ထူၣ်ထီၣ်မိၢ်မိၢ်နီၢ်နီၢ်နၤဧၢ, တဘျီန့ၣ်နီၤ ဝါလီၤက့ၤဖုအ့သ့ၣ်နီၤ အထံကမျၢၢ်န့ၣ်တဝဲ တဘျီန့ၣ်ကျီန့ၣ်ဝၣ်မတၤနီၤ ဒိထီၣ်အမ့ၤနၤဧၢ, ပနၢၤလီၤနီၤ ကဲန့ၣ် မ့ၢ်တၢ်ဒိးတၢ်လၢ်မတၤအီၣ်က့ၤဝဲတၢ်ညၣ်ကးဃ့လၢဝံအီၣ်သ့ၣ်တဖၣ်န့ၣ်လီၤဝဲ အဝဲပမ့ၢ်ဃူန့ၣ်ပဖိလီၤ ဒိၣ်ဖုဧၢ, အဝဲအံၤ လီၤကယၤလံမး သနာ်က့မ့ၢ်အိၣ်အါတအိၣ်အါဒံးဧါဒုး တဲလီၤတံၢ်တဘၣ်ဝဲမးနီၤ, တၢ်လၢပကဲထီၣ်မိၤဆိအံၤ လၢသံၣ်ဖိပှၢ်ဝဲအံၤ ပဒုၣ်ပဒါအံၤနီၤ တမ့ၢ်အိၣ်ထဲလၢပှၢ်ကစၢ်ဘၣ်, ပှၤကညီလၢဂဲၤဝဲဘီၣ်သိၣ်တၢ်သ့တၢ်ဘၣ်န့ၣ် ဘၣ်ပလီၢ်သးက့ၤ တကးဒံးဘၣ် ဘၣ်ဃးဒ်သိးဘီၣ်သိၣ်လၢအဒူအကိးနီၤ မၤသံပှၤနာ်က့သ့ၣ်န့ၣ် မ့ၢ်ဒၣ်ပဒုၣ်ပဒါဒီးယ့ၢ်လီၤနီၤ ပှၢ်ကစၢ်န့ၣ် အဂ့ၤအိၣ်ဒီးအဝဲအိၣ်လီၤ. ကဲ တဲတမံၤဘၣ်တမံၤအံၤ အီၣ်မ့ၤအီထံအီၣ်မီၤထူမီၤခွါဒုး ပကထိလီၤခိၣ်နီၤ ကဘါထီၣ်က့ၤကစၢ်ဖးဒိၣ်လဲၣ်လီၤတဝဲ ပှၢ်တဘျီန့ၣ်ဒီး တဲလိာ်သးဘၣ်နၤဘၣ်နၤနၤ ကဲန့ၣ်နၤ အိၣ်ဘှံးအိၣ်သါအီၣ်မီၤထူမီၤခွါလီၤ ထီၣ်က့ၤဝဲကစၢၢ်နီၤ ဖဲဟဲလီၤဖျၢၣ်န့ၣ်တဝဲ ထီၣ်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 လီၤနၤ ပှၤတုၤလၢကစၢၢ်ဖးဒိၣ်ဖျၢၣ်န့ၣ်ဒီး ဒီခိၣ်လီၤန့ၣ် မုၢ်လီၤယၢၤဘီ ဘီဘီတဝဲ ကဲ ပကစံးက့ၤတကုာ်လီၤန့ၣ် တနၤညါသုဆိကမိၣ်ဆိကမးယဲလဲၣ် ဆိကမိၣ်ဒုးပိာ်ခွါလဲၤလဲၤလီၤနၤဧၢ မံဒုးဘၣ်မံလၢကလဲၤလီၤမး သံၣ်ဒိၣ်ပှၢ်ဒိၣ်ကါအံၤ ပက့ၤမံဖဲအဝဲဒၣ်ဖုသးပှၢ်န့ၣ် အဒဲယၤဒီး အပှၤတၢ်လီၢ်ဒီးလီၤ ကွဲးဘၣ်ဃၣ်ဃၢၤဒုးကွဲးတဘၣ်ဝဲတဝဲ ပှၤတဲလိာ်သးဘၣ်နၤဘၣ်နၤနီၤ က့ၤလီၤတဝဲ က့ၤက့ၤက့ၤနၤ ပှၤတုၤလၢမုၢ်လီၤနုာ်ကစၢၢ်ချၢတလီၤယၢၤဘီဘီလီၤနီၤ တဖျဲၣ်အိၣ်မုၢ်ဟါလီၤန့ၣ် ကွၢ်ကၠိဂီၤဖုသးပှၢ်ဒဲဖျါလီၤယလီၤဝဲ က့ၤမံအိၣ်လၢကွဲးဖုသးပှၢ်ဖဲဒဲတနၤဖိနီၤ မုၢ်ဆ့ၣ်ဝါထီၣ်ဖုသးပှၢ်သူၣ်ဝဲဒၣ်သ့ၣ်တဖၣ်နၤ မ့ၢ်မတၤဒုးလဲၣ်တဲဘၣ်ပှၤကျီဟးဂီၤလၢပျီ ဒွဲၣ်ထီၣ်လၢဝဲဖုသးပှၢ်အဒဲတဝဲ တုၤလၢဒွဲၣ်ထီၣ်ဝဲဒဲမတၤလီၤန့ၣ် စဲးက့ၤဝဲလီၤနီၤ တဘျီန့ၣ် ဖျီ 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 က့ၤဃုအီၣ်ဃုအီၣ်လိာ်တၢ်လၢကျဲတနၤမးနီၤ ကဲန့ၣ် ဘၣ်ဃးလၢတၢ်ဖိတၢ်လံၤနီၤ တဒိၣ်တဆံးဒုးန့ၢ်အီၣ်လီၤတဝဲ တုၤလၢက့ၤလီၤတုၤဝဲပကတဲမးနီၤ တၢ်လီၢ်တၢ်ကျဲဖဲတၢ်ကဲထီၣ်သးဒီးအဝဲသ့ၣ်သကိးနီၤ ဖဲပကတဲမးနၤ အဝဲဒၣ်မိၤဆိပကတဲမးနီၤ ဖါက့ၢ်ပၢ်ဒီး နီၢ်ဝါဖီပၢ်ဒီး ဖးယုၢ်လါနီၤ ကါအီၣ်တၢ်မံအလီၢ်တဝဲ ကဲ ဖးယုၢ်လါနီၤဒီး ဖါက့ၢ်ပၢ်ဒီး နီၢ်ဝါဖီပၢ်တဲလီၤကဲ မၤတဘၣ်ဘၣ် ဒိၣ်ဖုကစၢၢ် အဝဲနဒူသဝီဒီးပလဲၤဘၣ်လံမးနီၤ လၢခံလၢလာ်ဒုး ပကလဲၤအိၣ်သကိးသးတဘျီတဘျီ အဝဲမၤတဘၣ်ဘၣ်တဝီသးပှၢ် တၢ်ဘျုးတၢ်ဖှိၣ်လီၤ လၢခံခီယၢ်ပၤဒီးအိၣ်ဒီးတၢ်တိစၢၤမၤစၢၤလိာ်သးမးနီၤ ဘၣ်စံးဘျုးစံးဖှိၣ်နၤဒိၣ်မး နၤဒုးအဲၣ်ဒိးတဲနၤဖးယံာ်လံမးနီၤ ပူၤကွံာ်လၢညါဒုးဘၣ်နီၤ နၤဒုးနကမ့ၢ်ဝဲမိၤဆိတဂၤလီၤမးနီၤ သးဆိကမိၣ်န့ၣ် ခဲန့ၣ်နၤ ဒိၣ်ဖုဖါတံၢ်ချံန့ၣ် ကွၢ်ဃီၤဝဲဖါက့ၢ်ပၢ်ဒီး နီၢ်ဝါဖီပၢ်န့ၣ် အဝဲမိၤဆိဝဲသု ဒိၣ်ဖုပူၤကွံာ်လၢညါဒုးမိၤဆိဝဲဝဲ သနာ်က့န့ၣ်နၤ ဘၣ်ဃးလၢဒ်သိးတၢ်ဖိတၢ်လံၤခီလီၢ်ဃုအီၣ်ဃုအီၣ်နၤ ပှၤသးသ့လၢအစုလိၤတဝံၣ်တဝးဒီးယဲမးနီၤ စးထီၣ်ဖဲအဝဲကဲဝဲတဝီသးပှၢ်အံၤ သးတအိၣ်မိၤဆိတၢ်ဖံးတၢ်မၤလၢၤဘၣ်နၤဧၢ အံၤထွဲကွၢ်ထွဲဝဲနီၤ ဒူဖိတဝီဖိတိစၢၤမၤစၢၤနီၤ မၤဒံးအီဒံးလီၤ အိၣ်ယိယိလီၤသးဒိၣ်ဖုတဝီသးပှၢ်အံၤတဝဲ အၢယၤအၢယၤ ခံခီယၢ်ပၤနီၤပှဲၤဒီးပကတဲဘၣ်နီၤ တၢ်သူၣ်မုာ်သးမုာ် ခံမံၤတမံၤန့ၣ်နီၤ လၢအသကိးနီၤလီၤမၢ်ဝဲသၢဂၤန့ၣ်နၤ က့ၤဆိကမိၣ်ထွဲအံၤဒီးဂ့ၤဂုာ်မၤခိၣ်လီၤယ့ၢ်လီၤမးနီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ခွဲလီၤကျဲလီၤန့ၣ် လၢတဂၤကစၢ်ဒူကစၢ်တဝီန့ၣ်နီၤ တချုးလီၤမုၢ်လီၤဖးတဘၣ်န့ၣ် ဘၣ်ဃးလၢတံၤကစၢၢ်န့ၣ် တဲထီၣ်ဝဲဒ်လဲၣ်နၤ ကဲဒိၣ်ဖုဧၢ အဝဲဒီးပာ်ဂံၢ်ပာ်ဘါသုဒိၣ်မးမးနီၤ သနာ်က့လၢသးတဝီဆၢခိၣ်န့ၣ်နီၤ ဘၣ်ဃးလၢတၢ်လီၢ်တၢ်ကျဲတက့ၢ်န့ၣ် နဆိကမိၣ်ဆိကမးဒ်လဲၣ်နၤ ပှၤတဝီသးပှၢ်န့ၣ် ကွၢ်ဃီၤဝဲပကတဲဘၣ်နီၤ ဘၣ်ဃးလၢတံၤကစၢၢ်ဖၠါဖၠါ ဘၣ်ဃးလၢ နီၢ်ဝါဖီပၢ်ဒီး ဖါက့ၢ်ပၢ်န့ၣ် တၢ်တခါန့ၣ်ဒုး ဆူၣ်ဒုးဆူၣ်မးနီၤနီၤ အဝဲတမ့ၢ်လၢပှၤဂဲၤတၢ်သ့တၢ်ဘၣ်ဝံထီၣ်နါတမ့ၢ်ဘၣ်. အဝဲန့ၣ်ပှၤကစၢ်အတၢ်ဖံးတၢ်မၤလီၤ ပှၤသ့ၣ်တဖၣ်ဆူၣ်မး တၢ်စိတၢ်ကမီၤတမ့ၢ်ဆူၣ်တဂၤဆူၣ်မးမးနီၤ သနာ်က့ဒုး အီချၢသးကနၣ်ချံသီၣ်ယါမးနီၤ တၢ်ခဲလၢာ်ခဲဆ့ဒုး တမ့ၢ်ဖိဒံဖိသၣ်နီတဂၤဘၣ်ဒုး သးအဲၣ်ဒိးတဲသုထီထီလီၤမးနီၤ ဒိၣ်ဖုကဲတဲတမံၤဘၣ်တမံၤ အဝဲတကဘၣ်က့ၤတဝီဒီးဘၣ်စၢၤယံၤဒံး တဝီသးပှၢ်ဒီးမၤချ့အီၣ်ချ့အီၣ်ယ့ၢ်လီၤ. ဒီးဟံးစုကွၢ်မဲာ်လီၤန့ၣ် တဂၤလၢကစၢ်ဒူကစၢ်တဝီဒီးတီၢ်ပြါသးန့ၣ်လီၤ. တဘျီန့ၣ်ဒီးက့ၤလီၤ ဖါက့ၢ်ပၢ်န့ၣ်နီၤ ဒီးနီၢ်ဝါဖီပၢ်ဒီး ပကတဲမးနၤ ဖါယုၢ်လါန့ၣ် ပှၤဖါယုၢ်လါဒုးမၤလၢဝဲလီၢ်ခံကဲရဲၣ် ကဲရဲၣ်ကဲရဲၣ်နၤ အပှၤဖါတံၢ် ဖုသးပှၢ်တဂၤ တၢ်သံတၢ်ဘၣ်ဘၣ်ဒီးမိၢ်နီၢ်နီၢ်, မၤကဲထီၣ်သးလၢဘီသိၣ်ဒီးမ့ၢ်ဒီးက့ၤ ခံမံၤတမံၤန့ၣ်နီၤ ပှၤဘၣ်ဃးလၢ ကဲထီၣ်ဖုအ့သ့းဂၤလီၤဂာ် ဖုအ့သ့းတလီၤဂာ်ဖုသးပှၢ်န့ၣ်ဝဲနၤဧၢ, ပှၤဟဲလီၤန့ၢ်တၢ်နၤ ပှၤပှၤပှၤတၢ်ခါနၤ ဘၣ်ဒီးမ့ၢ်ဒ်သိးပညၣ်ဘီၣ်ဒိၣ်ထီၣ် ဒ်သိးသးရိၣ်အံၤဒုး မ့ၢ်ပိာ်သးခံတမူတကိးဒုးဘၣ်ဒီးဒုးကသံတ့ၢ်ဝဲတၢ်လီၢ်တၢ်ကျဲတီၤလီၤဖါတံၢ်တဝဲ အဝဲန့ၣ်ယါ ဖိဒိၣ် တၢ်လၢပှၤသူၣ်က့သးပှၢ်မ့ၢ်တဲဝဲန့ၣ် ဘၣ်ကနၣ်ဒီးက့ၤ တနာ်အီၣ်ခဲလၢာ်ဝဲနာ်က့သ့ၣ်န့ၣ် နာ်အီၣ်တဝံၣ်တဝးဖိ ဘၣ်မနုၤအဃိလဲၣ်နီၤ ပှၤသ့ၣ်တဖၣ်န့ၣ် ခီဖျိဘၣ်တၢ် လၢညါအီၣ်မ့ၤသ့ယုၢ်လၢညါအဃိန့ၣ် အဝဲသ့ၣ်န့ၣ် တဲနၤမ့တမ့ၢ်ခဲလၢာ်ဝဲနာ်က့သ့ၣ်န့ၣ် တဝံၣ်တဝးန့ၣ် ကမ့ၢ်ဝဲလီၤမးနီၤ. အဝဲန့ၣ်ဖါတံၢ်န့ၣ်ဒီးတဲနၤဒ်အံၤ နကစၢ်ထံၣ်ဘၣ်လၢနမဲာ်သၣ်လံမ့ၢ်ယၤဒီး ပှၤထံၣ်ဘၣ်လၢမဲာ်သၣ်ဝဲယၤဖါတံၢ် အဝဲထံၣ်ဘၣ်လၢကစၢ်မဲာ်သၣ်တံၢ်နီၢ်နီၢ်ဆိနၤဧၢ က့ၤခီခီတဲသကိးဝဲခီခီနီၤ က့ၤက့ၤက့ၤနၤ က့ၤမံတကျဲတနၤနီၤ တုၤလၢမုၢ်ဆ့ၣ်ဝါလီၤန့ၣ် တဲလိာ်သးဘၣ်နၢ်ဘၣ်နၢ်နီၤ က့ၤလီၤက့ၤဝဲနၤဧၢ ဘူးလီၤလၢမုၢ်ထူၣ်လီၤန့ၣ်နီၤ ကွၢ်ကၠိဝဲဖဲ တ့ထီၣ်ဝဲပကတဲမးနီၤ တၢ်ပူၤဖဲ ဒိးပာ်ဝဲတၢ်ပူၤအလီၢ်ညီနုၢ်န့ၣ် တဘျီန့ၣ်တဃုအီၣ်ဃုအီတၢ်လၢၤဘၣ်နီၤ က့ၤဝဲလိၤလိၤတုၤလၢမုၢ်လီၤယဲၢ်ဘီ ဘီဘီလီၤန့ၣ် ခီလီၤဖဲကစၢ်တဝီန့ၣ်လီၤ တဲဝဲ ပှၤတုၤလၢခီလီၤတုၤဝဲကစၢ်တဝီလီၤနၤ ပှၤတဘျီန့ၣ်နီၤ ဖိမါဒုးထံၣ်လီၤဒ်န့ၣ် နၤဧၢ မ့မ့ၢ်သံအမ့ၢ်မူအဒုးတဲတဘၣ်ဝဲနၤဧၢ ပၢထီၣ်လံနၤဧၢ ပှၤသၢဂၤတဲဝဲ တဘျီန့ၣ်ဘၣ်တဲလိာ်အဖုဒ့နီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် က့ၤလီၤတုၤဝဲကစၢ်အံၤကစၢ်ဃီန့ၣ်နီၤ ခဲန့ၣ်အိၣ်ဘှံးအိၣ်သါက့ၤဝဲလီၤနီၤ တနံၤဘၣ်တနံၤ တသီဘၣ်တသီနီၤ အီၣ်က့ၤဝဲတၢ်မံၤလါညါ ဃုအီၣ်ဃုအီၣ်က့ၤတၢ်တဘိဒ့က့ၤနၤ ပှၤဘၣ်လၢတၢ်စူၤလီၤသီတဲဝဲ ပှၤတၢ်စူၤလီၤသီဒ်န့ၣ်လီၤနၤ ပှၤမၤသးမံမုာ်က့ၤနီၤ ဘၣ်ဃးလၢပကတဲမးနီၤ ဘၣ်သူၣ်ဘုသူၣ်ဟုဒိဘီဒီးယလံတဲဝဲ ပှၤတၢ်စူၤမး ပှၤတဘျီန့ၣ်နီၤ မၤသးတၢ်မုၣ်ပှၢ်ကိးပသူတဂၤတဲဝဲ ယဝၤဘံကိး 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 တဲဝဲ ပှၤကိးပသူနၤဧၢဝံၤ ဘၣ်ဃးလၢဖးယူၢ်လါန့ၣ်နၤ နီၢ်သးကယီကယီကယီနၤ ပှၤတမ့ၢ်ဝဲနၤ လီၤဂာ်ဒ်သိးပှၤကိးပသူတဂၤဖံ နဒိးဝဲနၤဒ်နၤ မ့ၢ်ဖံလံတဲဝဲ ကစံၣ်လီၤကိးဝဲသးဖါတံၢ်တဲဝဲ ပှၤတဘျီန့ၣ်ဖးယူၢ်လါန့ၣ်နၤ ထုးထီၣ်ဒီးအဃဲၤတဘ့ၣ်နၤဧၢ ညိလီၤမးဆီနၤဧၢ ချံးထီၣ်ထဲကူဘၣ်ဘၣ်န့ၣ်နၤ ဖါတံၢ် ဖါတံၢ်နၤဧၢ တဘျီ ပှၤကိးပသူတဂၤ တၢ်မုၣ်ပှၢ်လီၤဂာ်ဝၤဘံကိးတဲဝဲ ပှၤတဘျီတၢ်ကလၢာ်ထီၣ်လံ တဲဝဲ ပှၤလီၤဂာ်ဝၤထိလိာ်သးဝၤအံၣ်လီၤလံတဲဝဲ ပှၤတဘျီဒ်ဒီး ကဲန့ၣ်နၤ တုၤလၢအဝဲဒၣ် တံၢ်ပကတဲမးနီၤဖးက့ၣ်ပၢ်န့ၣ်နၤ လဲၤကိးဝဲဒၣ်အဝဲဒၣ်နီၢ်ဝၣ်ဖီပၢ်န့ၣ် တၢ်မုာ်လိာ်သးဒိၣ်တၢ်အိၣ်သၢဂၤလီၤနၤ ညိလီၤလီၤန့ၣ် လဲၤလီၤဝဲတၢ်ဖီလာ်န့ၣ်တဲဝဲ လဲၤလီၤဝဲဘူးထီၣ်ဘူးထီၣ်နၤဧၢ ပှၤလၢတဝီသးပှၢ်နၤ ပြဲးဒီးယ့ၢ်လီၤနၤ ဆူၣ်မးတဲဝဲ ပှၤမဲာ်သၣ်အိၣ်မးဟ့ညီကျါနၤ မၤဘိယၤတဂ့ၤနီၤ, တဘၣ်မၤဘိယၤနီတဂၤတဂ့ၤ. ညီဝဲလဲၣ်, ဘၣ်အီၣ်သူၣ်အီၣ်ကလီဝဲညီနၤဧၢ, တၢ်လီၢ်တၢ်ကျဲတီၤအံၤနၤဧၢ, တဝီဝဲညီဖးအံၤလံနၤ. ပှၤတဘျီန့ၣ်ဒီး ဘၣ်ဃးလၢပကတဲမးနၤ နီၢ်ဝၣ်ဖီပၢ်န့ၣ်နီၤ သံကွၢ်သံဒိးထီၣ်ဝဲဘၣ်ဃးလၢဖးက့ၣ်ပၢ်န့ၣ်, ဟ့ၣ်က့ၣ်ပၢ်, ဘၣ်ကြီဖဲချၢၣ်မုၢ်ဃါနဂၤနၤ ဖုဂၤတဲဘၣ်ဝဲ, ပှၤတဲဘၣ်လီၤယံၤဝဲနၤဧၢ, ပှၤလဲၤကံမးတိၤတိၤတိၤနီၤ နဲဝဲလိၤလိၤဒီးဃဲၤန့ၣ်တဲဝဲ. ပှၤမၤသးပှၤကညီအါနီၤ ပှၤပြဲးအီၤဒ်န့ၣ်လီၤန့ၣ် လိာ်ဘ့ၣ်က့ၤဝဲမါကိးနၤဧၢ တနံၤလီၤယံၤဝဲတဲဝဲ. တဘျီန့ၣ်နီၢ်ဝၣ်ဖီပၢ်ဒီး ဖးက့ၣ်ပၢ်သံကွၢ်သံဒိးထီၣ်ဝဲ နၤန့ၣ်နအိၣ်ဝဲချၢၣ်ခိၣ်န့ၣ်ဧါဒီး ယအိၣ်ဝဲချၢၣ်ခိၣ်လဲၣ်, ကဲထီၣ်တၢ်ပိာ်မုၣ်အဖုမးနီၤ, မုၢ်နံၤမုၢ်သီလၢယသးကဘၣ်အီၣ်ဝဲညီဘူးထီၣ်လံ. သးလံၤဒုးဂဲၤသုတန့ၢ်ဘၣ်မးနီၤ, လၢသးဒုးဂဲၤသုသ့အံၤ ကိးသုတနံၤတဂၤ, တနံၤတဂၤနၤ. အပှၤတဘျီန့ၣ်နီၤ တုၤလၢပကတဲမးနီၤ, တဝီသးပှၢ်ဖးက့ၣ်ပၢ်နီၢ်ဝၣ်ဖီပၢ်ဒီး ဖးယံာ်လၢနၢ်ဟူလီၤန့ၣ်နၤ, ဖီတံၢ်ဃာ် ဖီတံၢ်ဃာ်နီၤ ဖီတံၢ်ဃာ်နီၤ ပျၢ်တဂ့ၤ ပျၢ်တဂ့ၤနၤဧၢ တၢ်ဒုးအီၤနီၤ တဲတဘၣ်လီၤယံၤဝဲနၤ. ပှၤတဘျီန့ၣ်နီၤ ပှၤစံၣ်ပှၤဘ့ၣ်ပှၤမၤဝဲလၢမၤနၢၤကသ့ၣ်တၢ် ပှၤတန့ၢ်တန့ၢ်ဘၣ်နၤဧၢ, ပှၤတဘျီန့ၣ်နီၤ ဘၣ်ဃးလၢဖးက့ၣ်ပၢ်နၢ်အဝဲနီၢ်ဝဲလၢဘျါအံၣ်ဘၣ်နီၤ, ဘၣ်ဃးလၢဖုတဂၤန့ၣ်နီၤ ဖယါတကးကၠီတကးန့ၣ်ဝဲ, ကဲကဲကဲဒိၣ်ဖု နက့ၤဟံးန့ၢ်ဘျါအံၣ်ဒ်နကျဲလီၤဝဲထံခွါအိၣ်န့ၣ်တဲဝဲ. ပှၤတဘျီန့ၣ်နီၤ က့ၤန့ၣ်နီၢ်ဝၣ်ဖီပၢ်တဲဝဲ ဟ့ၣ် မ့ၢ်လီၤယံၤဒိၣ်ဖုတဲဝဲ. ပှၤနီၢ်ဝၣ်ဖီပၢ်န့ၣ်နီၤ က့ၤစံၣ်မးတိၤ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 နၤ ပှၤတဘျီန့ၣ်ဒီး လိၤလီၤဝဲဒၣ်ဘျါအံၣ်န့ၣ် ခွံခွါထီၣ်ဒီးထံလံတဲဝဲ. ဖီတံၢ်ဃာ်အီၤ ဖီတံၢ်ဃာ်အီၤ ကလူၤဘ့ၣ်ဘၣ်မါကိးဒီးနၤ ပှၤနီၢ်ဝၣ်ဖီပၢ်န့ၣ် တၢ်ကၠိယၤ တၢ်လီၢ်ဝါဒ်ကပီၤမး ဘျီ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 နၤဧၢ. လဲၤစံၣ်မးတိၤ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 နၤ လၢပှၤဒုးအါထီၣ်ကိာ်ပူၤဘျီန့ၣ် တဟးလီၤပှၤလိၤဝဲတဲဝဲ. ပှၤလိၤလီၤမးဘျါအံၣ်ထံတၢ်အူတၢ်ပီဒီးထံဝဲခံခွါဘျီန့ၣ် တၢ်ဖံးအါဖိနၤဧၢ, ဒီးသးဘၣ်မတၤလီၤ, သးဘၣ်မတၤလီၤ ဟ့ၣ် ဖီဃးသးတဂ့ၤ သးကသးတသ့ဝဲတဲဝဲ. ပှၤတဘျီန့ၣ်နီၤ ဂဲၤဆၢထၢၣ်နၤ ဟ့ၣ်တၢ်ကၠိမုၢ်, လီၤဂာ်မ့ၢ်ဂီၤဖုသးပှၢ်ကိးသးတဂၤ, ဖုလံၤ ဖုလံၤဒီး သးအုၣ်ထီၣ်ကြဲး သးကစံၣ်လီၤဒီး လီၤဂာ်ဖုကၠိသးန့ၣ်, သးနီၢ်သးခဲလီၤသးတုၤဘျီအံၤ သးအိၣ်လၢသးဟံၣ်ပူၤမုၢ်, ပှၤကနၣ်ဒၣ်ယၤခီ ယၤခီ ယၤခီနၤ, အမါန့ၣ်ကွၢ်ဃီန့ၣ်, နီၢ်ဂၤလံဧါဖုပှၢ်, နဘဲယၤကိးလံအိၣ်ဒီးယကသံလီၤတဲဝဲ, မုၢ်ပှၢ်ဧၢ ဝံသးစူၤလီၤ နီၢ်သူၣ်နီၢ်သးပှၢ်နၤဧၢ ပှၤတဘျီန့ၣ်နီၤ ဘၣ်ဃးလၢနီၢ်ဝါဖီပာ်တဖၣ်က့ၢ်ပာ်န့ၣ် သ့ၣ်ညါဝဲဒ် ချၢၣ်တခိၣ်ဒုးကဘၣ်လီသံလီၤ, မ့ၢ်လီသံဘၣ်ဒုး ကမၤအီၤညီမးနီၤ, အဝဲပျံၤဝဲတဘၣ်ဃးလၢ ပယါတကးကၠီတကးဂၤ ဘျါအ့ၣ်အူလီၤမးနီၤ, တ့လီၤသးဘၣ်နၢ်ဘၣ်နၢ်နီၤ ဒီးတဝီသူၣ်က့သးပှၢ်နၤဒီး ပကတဲမးနီၤ ဖးယုၢ်လါတဲဝဲ, ပှၤမုၢ်ဝါလီၤမၤသးတၢ်အုၣ်အုၣ်တၢ်တကၠိလီၤတဲဝဲ, ကၠီထီၣ်ဒီးဃဲၤဒီးကျိဒီးဝါထီၣ်လီၤတဲဝဲဖဲချၢၣ်အိၣ်န့ၣ် တဘျီန့ၣ် ဖျီ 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 ကစၢ်ဧၢ ကွၢ်ကၠိဝဲလၢ အယံၤကလီၤဘိဆံးဝဲ မ့ၢ်သးဂီၤအိၣ်တဲဝဲ, အိၣ်လၢချၢၣ်ခံန့ၣ်နီၤ ပှၤကွၢ်လီၤဝဲသ့ၣ်န့ၣ်နၤ, ပှၤဒ်သိးချီၣ်ထူန့ၣ်တဲဝဲ, ပှၤတရူးထီၣ်သးထံထံတမၤဘိးဝဲသ့ၣ်နီတမံၤယဲၢ်ဘၣ် တဲဝဲ ကွၢ်စူၣ်လီၤဝဲသ့ၣ်ဒ်န့ၣ်လီၤတဲဝဲ, ပှၤချၢၣ်ဒ်န့ၣ်နၤ ဟိမးယီၤယုာ် ယီၤယုာ် တဝီသးပှၢ်န့ၣ်ကိးပူၤအီၣ်မးနီၤယံာ်လီၤတဲဝဲ လဲၤဘူးဒံးအဒိၣ်ဖု, ထံၣ်ဘၣ်နီတဘျီပှၤဂုၢ်ဖးဒိၣ်ဒံး, ပှၤခးကွၢ်တီဖျိဒံးအဒီး ဂဲၤ, ပှၤတဲလီၤသးဘၣ်နၢ်ဘၣ်နၢ်နီၤ တံၢ်လီၤကျိတံၢ်လီၤဝါနၤတဘျီပညိၣ်ဝဲန့ၣ်ဒီး, ခးဝဲဘၢၣ်စၢၤယံၤဒ်န့ၣ်နီၤ တၢ်တၢ်ဒိၣ်တၢ်ထီဟဲ မၤတန့ၢ်ဘၣ်နီၤ, ပှၤတဘျီန့ၣ်နီၤ ဘၣ်ဃးလၢ ဖးက့ၢ်ပာ်ဒီး နီၢ်ဝါဖီပာ်န့ၣ် တဲအီၤသးဘၣ်နၢ်ဘၣ်နၢ်ဒုးကဘၣ်လဲၤလၢ ဖယါတကၢ်ကၠီတကၢ်အိၣ်လီၤလီၤတဲဝဲ, တဘျီန့ၣ်နီၤ ထိၣ်လီၤကိၣ်ဘျီန့ၣ်နၤ ပှၤဘၣ်ဘၣ်ယိၣ်လၢကနုာ်လီၤတဝီဝံၤယံၤနီၤ ပှၤဒီးတဝီနီၤ ပှၤဝဲအိၣ်တဝီတဘူၣ်လၢၤဘၣ်တဲဝဲ, တဘျီတၢ်တနံၤနၤ ပှၤသုးလီၤသးလၢလါခီန့ၣ်နီၤ ပှၤအိၣ်ခူသူၣ်ဝဲဘံၣ်ဘၢဒီးယံၤလီၤ ပှၤဘၣ်ယိၣ်ကနုာ်လီၤတဝီဝံၤနီၤ ခဲန့ၣ်နၤ ပှၤမ့ၢ်တ့ၢ်လၢပှၢ်ပူၤနနၤမး ပှၤဒူဖိတဝီဖိဒီး ကလံၤအဲၣ်ဒိးတၢ်စူၤသူၣ်လီၤလီဖျးယါန့ၣ်နၤ ကဘၣ်ဃုန့ၣ်လီၢ်လံကိးတၢ်ကစိၤတၢ်ကတ့ဘံၣ်ဘၢဘၢဒီးယံၤလီၤတဲဝဲ, ပှၤလဲၤပူၤဝဲသးတနံၤနီၤ တုၤလၢမုၢ်ဆ့ၣ်ဝါလီၤဒီး ကၠီက့ၢ်ပာ်ဒီးဖးဝဲနီၢ်ဝါဖီပာ်န့ၣ်ဒီး ဒီးဝဲဒၣ်ဖိဒိၣ်ဖးယုၢ်လါလဲၤထံၣ်လီၤ ဖယါတကၢ်ကၠီတကၢ်လီၤ လၢခံဖယါတကၢ်ကၠီတကၢ်န့ၣ် ဟဲထီၣ်လီၤဝဲ ဖယါတကၢ်ကၠီတကၢ်ဟဲထီၣ်ဝဲတဘျီန့ၣ်နီၤ တဲတဂ့ၤ တဲဝဲဒၣ် ကဝီၤတၢ်အံၤဃာ်ဝဲဒီးလုၢ်န့ၣ်နီၤ ဂုၢ်ဘိဃုတဘၣ်လီၤ မ့ၢ်လဲၤဝဲလဲၤက့ၤဝဲလၢတဲတဘၣ်ဘၣ်. ခဲန့ၣ်ဘျီဒီး ဖးက့ၢ်ပာ်ဒီး နီၢ်ဝါဖီပာ်တဝီသူၣ်က့သးပှၢ်ဒီး ဖးယုၢ်လါန့ၣ် လီၢ်သံဝဲချၢၣ်ခိၣ်တဲဝဲ ကျီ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 နီၤ ကျီဝဲန့ၣ်နၤဧၢ နီၤဝါတရံးနၤဧၢတဲဝဲ ပှၤတသီခံသီဘၣ်ဝံၤနီၤယ့ၢ်လီၤတဲဝဲ ပှၤချၢၣ်ခိၣ်န့ၣ်စ့မးနၤဧၢတဲဝဲ ခံသီအသၢသီ အလၢ်လီၤဘီလၢဘျီတဲဝဲ လၢ်လီၤဘီဒီးတၢ်စူၤယါန့ၣ် ကဲထီၣ်က့ၤလၢချၢၣ်သံတခိၣ်န့ၣ်လီၤတဲဝဲ ဖးက့ၢ်ပာ်ဒီး ပကတဲမးနီၤ နီၢ်ဝါဖီပာ်န့ၣ် အိၣ်က့ၤဝဲတဝီပူၤနီၤ ဘၣ်ခါနၤဧၢတဲဝဲ သူၣ်အီၣ်ဘုသူၣ်အီၣ်ဟုနီၤ မၤဘုမၤဟုနၤ တၢ်ယီၤလီၤန့ၣ် တဲလိာ်သးဘၣ်နၤဘၣ်နၤတဲဝဲ နဆိကမိၣ်ဆိကမးဒ်လဲၣ်အံၤ ပှၤဘၣ်ဃးလၢပယါတကၢ်ကၠီတကၢ်ဘျါအံၤဂၤဒုးအိၣ်တအါလၢၤဘၣ်. အဝဲဘၣ်ဃးလၢပသးပ့ၤနီၣ်ထုးထီၣ်သူအီၤနီၤ ဘၣ်ဃးလၢ ပလဲၤလူၤဝဲဖုသးပှၢ်သူဝဲဘီသိၣ်တၢ်သ့တၢ်ဘၣ်အံၤ ပမ့ၢ်ထုးထီၣ်သူအီၤခဲဒုးကန့ၢ်လီၤမးနီၤ နာ်က့ဒုး ပမ့ၢ်သူအီၤမ့ၢ်လၢာ်ဒုး ခဲကိးဖုသးပှၢ်တဂၤဒုး မၤသးယွဲၢ်ဒုးအိၣ်ထီၣ်ကယီကယီလံမးနီၤ သနာ်က့န့ၣ်နၤဘၣ်ပာ်လၢတၢ်အိၣ်အလီၢ်လီၤ. ဘၣ်ဃးလၢတံၤကစၢၢ်တၢ်လီၢ်တၢ်ကျဲဒီး နဆိကမိၣ်ဒ်လဲၣ်နၤ ကနၣ်ဒၣ်ယၤခီ ယၤခီ ယၤခီနၤ ပှၤဘၣ်ဃးလၢပကတဲမးနီၤ ဖးယုၢ်လါန့ၣ်နၤ အဲၣ်ဒိးမၤအါထီၣ်တၢ်လဲၤခီဖျိလီၤယ့ၣ်တဲဝဲ တဲထီၣ်ဝဲဒၣ်ဘၣ်ဃးလၢဖါတံၢ်ယါန့ၣ် ကဲဖါတံၢ် အဝဲမၤတဘၣ်ဘၣ် တၢ်လီၢ်တၢ်ကျဲဒီးဆိကမိၣ်ဒီးဃုအီၣ်ဃုအီတၢ်မ့ၢ်ဘၣ်ဒုးပကလဲၤကွၢ်ယၤနၤ အၢယၤ ပှၤတဲလိာ်သးဘၣ်နၢ်ဘၣ်နၢ်နီၤ ပှၤတဘျီန့ၣ်နၤဧၢ ဖဲပကတဲမးနီၤ တၢ်ကိၢ်ထီၣ်ဝဲဃုအီၣ်ဃုအီလၢသံၣ်ဘိပှၢ်ပူၤမုာ်တဲဝဲ တချုးလၢပကတဲမးနီၤ အဝဲဒၣ် ဖးယုၢ်လါဒီးဖးက့ၢ်ပာ်ဒီး နီၢ်ဝါဖီပာ်နီၤ လဲၤထီၣ်တုၤလီၤန့ၣ်တဲဝဲ ပှၤတဝီသးပှၢ်ဒီး ပကတဲမးနီၤ အဝဲဒၣ်တံၤကစၢၢ်ဒီး ဒိၣ်ဖုတဂၤခံဂၤ ပၢလီၤလံတဲဝဲ ပှၤဂီၤခီဒ်န့ၣ်နၤ အီၣ်ဘၣ်မီၤထူခုၣ်လံလိၤ ဟဲကွံာ်ဘၣ်လံဃဲဃဲတဲဝဲ ဟဲလီၤဝဲဘူးထီၣ် ဘူးထီၣ် ဘူးထီၣ်နၤ ဒီးဖျီ သးဒိၣ်ဖုဖးက့ၢ်ပာ်ယိၣ်ဖဲလဲၣ်တဲဝဲ ဒိၣ်ဖုဖးက့ၢ်ပာ် ဟံၣ်ဖဲန့ၣ်ဖဲန့ၣ်န့ၣ် ဟံၣ်ဘူးထီၣ်သးလီၤဝဲသၢဂၤန့ၣ်နၤဧၢ တၢ်ဘျုးလီၤဒိၣ်မုၢ်ပှၢ်ဧၢ လဲၤအိၣ်တကိးအီၤနီတပၤအံၤတဲဝဲ တဲလိာ်သးဘၣ်နၢ်ဘၣ်နၢ်နီၤ လဲၤအိၣ်တကိးဝဲပကတဲမးနီၤ အဝဲဒၣ်နီၢ်ဝါဖီပာ်ဒီးဖးက့ၢ်ပာ်တဲဝဲ လဲၤအိၣ်တကိးဝဲတဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်နၤ တၢ်တဘျီန့ၣ် တဝီသးပှၢ်ဒီး သူၣ်အိၣ်သးအိၣ်ဒီးအမိၢ်ဆိတၢ်ဖံးတၢ်မၤလံနီၤ တ သီသးပှၢ်လၢအဝဲဒၣ်ပကတဲမးနၤ အဝဲတံၤကစၢၢ်တဝီန့ၣ်မ့ၢ်နီၤ တဲထီၣ်သးဘၣ်နးမးနးကလဲၤဝဲပှၢ်တဘ့ၣ်န့ၣ် အိၣ်ဒီးထံလီၤအဆိဖးထီန့ၣ်နီၤ တလဲၤဘၣ်ဒုးလၢပမိၢ်ပပၢ်ဖံဖုအစိၤလံမ့ၢ်နီၤ ကလဲၤကွၢ်တဘျီ မ့ၢ်ကဆူၣ်သီလီၤလီၤဒံးမ့ၢ်နီၤ တဲထီၣ်သးဘၣ်နးဘၣ်နးလီၤန့ၣ် ပာ်လီၤသးလၢကလဲၤဝဲန့ၣ်လီၤ. OK ဒီပုၢ်ဒီဝဲၢ်မၤတဘၣ် ဒီးစ့ဝါနီၤ ဘၣ်ဃးလၢဖးက့ပၢ်ဒီး နီၢ်ဝါဖီပၢ်နီၤ နီၣ်ဂံၢ်သၢကူတကူအံၤ ပှၤဆှၢထီၣ်ဆိန့ၢ်ယၤဒုး တုၤဆိပာ်စၢၤဖဲလီၤနီၤ ခိးကနၣ်ကွၢ်လၢနီၣ်ဂံၢ်လွံၢ်ကူတကူဝဲကီးနီၤ အဂ့ၢ်အကျိၤမ့ၢ်ကမၤတၢ်ဒ်လဲၣ် ဘၣ်သ့ၣ်သ့ၣ်ကအိၣ်တုၤဖဲနီၣ်ဂံၢ်လွံၢ်ကူတကူလၢဒုးတဲလီၤတံၢ်တဘၣ်အီၤနီၤ အဃိန့ၣ်တနံၤအီၤဒၣ်ပှဲၤလီၤ လီၤတူၢ်လီၤဆီအိၣ်နီတမံၤဘၣ် တဲဒၣ်မ့ၢ်လီၤတူၢ်လီၤတဲဘုတံၢ်ဘုတၢ် လဲၤသးမ့ၢ်ဘျ့စီန့ၣ် ဃ့ဝံသးစူၤအဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကတၢၢ်ပှဲၤ မ့ၢ်ကမၣ်သုကဘီဘၣ်မး သုကမၤန့ၢ်အီၣ်ကဲပူၤဒူၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.